စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးလီၤ. မ့ၢ်လၢကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤ, ပချုးန့ၢ်ဘၣ်ကဒီးက့ၤ မုၢ်နံၤဃံလၤအသီတနံၤ, ဒီးပအိၣ်ဘၣ်လၢယွၤအဂၢၢ်ပူၤ လၢဂီၤဒီးဆၢကတီၢ်နၣ်ရံၣ်အံၤ, လၢပကလဲၤလၢတၢ်ဘူၣ်သကိးဘါသကိး, ဒီးလၢခီဖျိလၢကစၢ်ယွၤဟ့ၣ်ဒံးပှၤတၢ်ခွဲးတၢ်ယာ်အဃိန့ၣ်ဒီး, ပစံးဘျုးကစၢ်ယွၤအဘျုးအဖှိၣ်ဒိၣ်မး, ဒီးယွၤလၢအမူဝဲတဂၤအမံၤကဘၣ်တၢ်စံးထီၣ်ပတြၢၤ, ဒီးတၢ်မၤလၤကပီၤစိၤစိၤဃၣ်ဃၣ်န့ၣ်တက့ၢ်. ပဝဲမိၢ်ပၢ်ခိၣ်နၢ် ယွၤအပှၤဂီၢ်မုၢ် ကိးဒံနီၢ်ဂၤဒဲး, ပတချုးလဲၤလၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤဒံးဘၣ်ဒီးအဆိကတၢၢ်, ပကဆၢဂ့ၤဆၢဝါလိာ်သကိးပသး ဒီးပကစၢ်သးဘိယ့ၣ်ၡူးခရံာ်လၢမ့ၢ်နံၤလၢအဂ့ၤလီၤကစၢ်ယ့ၣ်ၡူးခရံာ်န့ၣ်လီၤ. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. ဒ်န့ၣ်အသိး ပဆၢဂ့ၤဆၢဝါလိာ်သကိးပသးဒီးပမိၢ်ပၢ်ခိၣ်နၢ်လၢအိၣ်လၢယွၤတၢ်လုၢ်ကဒုဖီလာ်အံၤ, ဂီၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. တၢ်ဘျုးဒိၣ်မးလီၤ. ပအိၣ်စ့ၢ်ကီးဒီးပမိၢ်ပၢ်ခိၣ်နၢ်လၢအိၣ်လၢဆဲးကျိးနံၣ်တီသ့ၣ်တဖၣ် လၢထံဆၢကီၢ်ဆၢ ဒီးထံဂုၤကီၢ်ဂၤလၢတၢ်ဆၢကတီၢ် တဒ်သိးလိာ်သးအဖီခိၣ်န့ၣ် ပဆၢဂ့ၤဆၢဝါလိာ်သကိးပသး ဂီၤနံၤဟါနၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. ပကလဲၤဝဲဒၣ်လၢပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤန့ၣ်လီၤ. ကဖးထီၣ်လံာ်စီဆှံတတီၤ မ့ၢ်ဝံၤန့ၣ်ဒီး ပကလဲၤလၢတၢ်အိးထီၣ်တၢ်ဘူၣ်တၢ်ဘါစ့ၢ်ကီးလီၤ. ဟဲနုာ်လၢအပဲတြီဒီးတၢ်သးဝံၣ်အဂၢၢ်တဖၣ်ဒီး တၢ်စံးထီၣ်ပတြၢၤတက့ၢ်. သးဝံၣ်ထီၣ်အီၤဒီးစံးထီၣ်ပတြၢၤအမံၤတက့ၢ်. အဂ့ၢ်ဒ်အံၤ, ယွၤန့ၣ်ဂ့ၤဝဲ, ဒီးအဘျုးအဖှိၣ်အိၣ်ဝဲလီၤထူလီၤယိာ်, ဒီးအတၢ်မ့ၢ်တၢ်တီအိၣ်ဝဲအစိၤစိၤဃၣ်ဃၣ်လီၤ. ဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤကစၢ် ပၢ်သးဘိစီဆှံယွၤအိၣ်လၢမူခိၣ်ပပၢ်ဧၢ, ပစံးဘျုးက့ၤနၤလၢာ်သးဒီဖျၢၣ်ညါလၢနအဲၣ်ပှၤ နဆိၣ်ဂ့ၤပှၤ ဒီးနပာ်မူဒံးပှၤအဘူးကတၢၢ်တနၤအတၢ်မံ, နပူၤမံပှၤ, ဒီးပပၢၢ်ထီၣ်ဘၣ်လၢမုၢ်ဂီၤ ပှဲၤဒီးတၢ်ဂံၢ်တၢ်ဘါ, ဒီးပဒိးန့ၢ်ဘၣ်ကဒီးက့ၤမုၢ်နံၤအဃံအလၤအသီတနံၤလၢ ပဝဲသ့ၣ်တဖၣ်အဂီၢ်မ့ၢ်တၢ်သီသ့ၣ်ဘှဲလၢပတလဲၤခီဖျိဘၣ်ပှၤနီတဂၤဒံးဘၣ်. ဆိကတၢၢ်န့ၣ် ပဒိးအးလီၤလၢကစၢ်အစုပူၤလၢမုၢ်တနံၤတၢ်အိၣ်မူအတၢ်လဲၤ, စုအတၢ်မၤခီၣ်အတၢ်ထွဲ သးအတၢ်ဆိကမိၣ် မဲာ်အတၢ်ထံၣ် တၢ်ကူၣ်တၢ်ဖးလီၤခဲလၢာ်ကမ့ၢ်တၢ်ဘၣ်ကစၢ်အသး ဒီးကစၢ်ကစိာ်ဆှၢပှၤလၢမုၢ်တနံၤအတၢ်အိၣ်မူ ပကမ့ၢ်ဖိသ့ၣ်တဖၣ်လၢအိၣ်မူလီၣ်ဖျါထီၣ်ယွၤအလၤကပီၤကသ့န့ၣ်ဒီး သိၣ်လိနဲၣ်ယုာ်ပှၤ မုၢ်ဂီၤဒီးဆၢကတီၢ်နၣ်ရံၣ်လၢတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤဒၣ်လဲာ်န့ၣ်, ကစၢ်ဧၢ, နကပၢပၢၢ်က့ၤပတၢ်ဘူၣ်တၢ်ဘါ, စးထီၣ်လၢအခီၣ်ထံးအခၢၣ်သး အတုၤအကတၢၢ်ကလဲၤသးအဂ့ၢ်အဂီၢ်ဘၣ်ဘျီးဘၣ်ဒါ, ဆိၣ်ဂ့ၤက့ၤ စဲးဖီကၢ်လီၤမ့ၣ်အူ line connection ခဲလၢာ်, ကစၢ်ယွၤကဆိၣ်ဂ့ၤဘၣ်က့ၤ ပတၢ်ပီးတၢ်လီသ့ၣ်တဖၣ် ပတနၢ်ပၢၢ်ဘၣ်, မ့ၢ်ကစၢ်အတၢ်လီၤ. တၢ်ခဲလၢာ်ခဲဆ့ သုတကဲထီၣ်တၢ်ကီတၢ်ခဲတၢ်မၤတံာ်တာ်လၢ ယွၤအပှၤဂီၢ်မုၢ် မိၢ်ပၢ်ခိၣ်နၢ်သ့ၣ်တဖၣ်လၢ အိၣ်ခိးဒိကနၣ်လၢ်ဘၣ်ကစၢ်အကလုၢ်ကထါလၢဆဲးကျိးနံၣ်တီသ့ၣ်တဖၣ်န့ၣ်တဂ့ၤ. မ့မ့ၢ်တခီ ကနၢ်ဟူဘၣ်ဝဲဒၣ်ရှဲရှဲလဲလဲအဂီၢ်န့ၣ်န့ၣ်, ပလိၣ်ဘၣ်ကစၢ်အတၢ်မၤစၢၤ လၢကပၢပၢၢ်က့ၤန့ၢ်ပတၢ်ပီးတၢ်လီ ပစဲးဖီကၢ်လီၤမ့ၣ်အူခဲလၢာ်ဃုာ်ဒီး line connection သ့ၣ်တဖၣ်, ဒီးတကးဒံးဘၣ်လၢမုၢ်ဂီၤဒီးဆၢကတီၢ်နၣ်ရံၣ်အံၤ, ကစၢ်ဖိခွါလၢကဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါမ့ၢ်ဂ့ၤ, ဒီးပဝဲမၤသကိးတၢ်လၢအလီၢ်အကျဲသနၢၣ်ဒၣ်ဝဲ ပပုၢ်ဒ့မုၣ်သ့ၣ်တဖၣ်လၢဒိးန့ၢ်ပှၤတၢ်ဂီၤမူ, ဒီးပုၢ်ဒ့မုၣ်ဆၢကတီၢ်လၢကဆှၢပှၤလၢတၢ်ဒ့, ဒီးပဒီပုၢ်ဝဲၢ်မုၣ်သရၣ်မုၣ်လၢဖီၣ်န့ၢ်ပှၤ စဲးဖီကၢ်ဒီးရၤလီၤ ကစၢ်အကလုၢ်ကထါအတၢ်မ့ၢ်တၢ်တီခဲလၢာ်အံၤန့ၣ် ကစၢ်ဧၢ, နကဆိၣ်ဂ့ၤဘၣ်က့ၤတဂၤဘၣ်တဂၤလၢအလီၢ်အကျဲသနၢၣ်ဒၣ်ဝဲ ဒ်အဝဲသ့ၣ်အတၢ်လၢ်လၢကစၢ်ယွၤဟ့ၣ်န့ၢ်သါအီၤအသိးန့ၣ်ဒီး ဟ့ၣ်ဆၢက့ၤကစၢ်ဒီးမၤလၤကပီၤက့ၤကစၢ်အသိး, ကစၢ်ကဆိၣ်ဂ့ၤမၤလၤကပီၤက့ၤအဝဲသ့ၣ်အတၢ်အိၣ်မူခါဆူမဲာ်ညါ ဒ်တၢ်တိာ်တၢ်မုၢ်လၢ်အိၣ်ဝဲအသိးကသ့ကန့ၢ်သးညီ ဆိၣ်ဂ့ၤဒီးမၤစၢၤက့ၤ ဃုာ်ဒီးပဝဲယွၤအပှၤဂီၢ်မုၢ် လၢအိၣ်လၢယွၤတၢ်လုၢ်ကဒုဖီလာ်, ဃုာ်ဒီးလၢဆဲးကျိးနံၣ်တီသ့ၣ်တဖၣ်, လၢဟံၣ်လၢဃီ လၢအလီၢ်အကျဲသနၢၣ်ဒၣ်ဝဲခဲလၢာ်, လၢအိၣ်သူၣ်ဃီသးဆူကစၢ်ဂီၤထံးမဲာ်ညါလၢတၢ်ပာ်ဖှိၣ်ထီၣ်သးလၢတၢ်သးတဖျၢၣ်ဃီအံၤအဖီခိၣ်န့ၣ်, ကစၢ်ယွၤဧၢ, ဆိၣ်ဂ့ၤဘၣ်က့ၤကိးဒံနီၢ်ဂၤဒဲးလၢတၢ်အိၣ်မူ လၢမုၢ်တနံၤအံၤ ကမ့ၢ်တၢ်အိၣ်မူလၢအလၢပှဲၤဒီးယွၤ, ဒီးလၢယွၤအကလုၢ်ကထါအတၢ်မ့ၢ်တၢ်တီလၢကနၢ်ဟူဘၣ်ကဲထီၣ်ဘၣ်ဒ်သူၣ်တၢ်အီၣ်သးတၢ်အီၣ်နီၢ်နီၢ်, ကဲထီၣ်ဘၣ်ဒ်တၢ်စူၢ်တၢ်နာ်ကီၢ်တဃၣ်လၢပကမူစိာ်မူစိာ်ဂဲၤလၢတၢ်အိၣ်မူတၢ်လဲၤကျဲခါဆူမဲာ်ညါ, တုၤတၢ်လၢတၢ်ပှဲၤကသ့ကန့ၢ်သးညီ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ကိးစ့ၢ်ကီးဒီးတၢ်ဝံယိာ်ဃၢသ့ၣ်တဖၣ်လီၤ. ဘၣ်ဆၣ်သနာ်က့န့ၣ် တအိၣ်တဒၢလၢကစၢ်အမဲာ်ညါဘၣ်. ပၢ်ယွၤဧၢ, ကယဲၢ်တၢ်ဝံယိာ်ဃၢခဲလၢာ်အံၤန့ၣ် ကစၢ်ဧၢ, နကဟံးထီၣ် ဒီးကမ့ၢ်ပှၤသ့ၣ်တဖၣ်လၢ ဟ့ၣ်လီၤအးလီၤသးနီၢ်ခိလၢကစၢ်ယွၤအစုပူၤလၢလၢပှဲၤပှဲၤ, ဒီးလၢအဝဲသ့ၣ်အတၢ်နၢ်ဟူဘၣ်ကစၢ်အကလုၢ်ကထါ, ဒီးကမ့ၢ်တၢ်လၢအကဲထီၣ်ဘၣ်ဒ်သူၣ်တၢ်အီၣ်သးတၢ်အီၣ်နီၢ် အတၢ်ဟဲဒီးအတၢ်က့ၤ ကမ့ၢ်တၢ်လၢအလီၤဆီလိာ်သးကသ့ကန့ၢ်န့ၣ် သးညီဆိၣ်ဂ့ၤဒီးမၤစၢၤက့ၤ ဒီးထါအသီၣ်လၢတၢ်စံးထီၣ်ပတြၢၤမ့ၢ်ဂ့ၤ, ဒီးတကးဒံးဘၣ် တၢ်ထုကဖၣ်သကွံာ်ကညးခဲလၢာ် ကမ့ၢ်တၢ်လၢတုၤထီၣ်ဘၣ်ဆူကစၢ်ဂီၤထံးမဲာ်ညါ ဘၣ်ယွၤအသးကသ့ကန့ၢ်န့ၣ် သးညီဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပကစၢ်အိၣ်လၢမူခိၣ်ပပၢ်ဧၢ, ပဃ့သကွံာ်ကညးထီၣ်နၤ, ဒီးပဒိးပၢဒိးဆှၢက့ၤပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤတဘျီအံၤ, ပၢပၢၢ်က့ၤ, ဒီးအိၣ်ဒီးပှၤလဲၤတၢ်ဒီးပှၤ, ဝံၢ်ဃိသဆၢကွံာ်ပသူၣ်ကံၢ်သးလဲ, သးကညီၤတနုာ်ဂၤကစၢ်သးမိၢ်စီဆှံလၢပပူၤ, သးကညီၤဘိးဘံဃာ်ပှၤလၢကစၢ်ခရံာ်အသွံၣ်စီဆှံယွၤလီၤလၢပဂီၢ်, ခဲလၢာ်ပဃ့တဲလၢပှၤသးဘိယ့ၣ်ၡူးခရံာ်မံၤ, ဒီးပဒိးပၢဒိးဆှၢက့ၤပတၢ်ဘူၣ်တၢ်ဘါတဘျီလၢနစုပူၤလီၤပၢ်အိၣ်လၢမူခိၣ်, အၤမ့ၣ်. မုၢ်တဂီၤအံၤန့ၣ်န့ၣ် ပထါသးဝံၣ်အနီၣ်ဂံၢ်တုၤဝဲဒၣ် ထါအသီ 332, ထါအသီ 332, ဃ့တၢ်မၤစၢၤလၢတၢ်ဖီၣ်အခါ, ဃ့တၢ်မၤစၢၤလၢတၢ်ဖီၣ်အခါ, အိၣ်ဝဲဒၣ် လွံၢ်ဆၢလီၤ. ပကသးဝံၣ်စံးထီၣ်ပတြၢၤ မၤလၤကပီၤက့ၤကစၢ်ယွၤကိးဆၢဒဲး, ပကွဲမုာ်ဘၣ်စ့ၢ်ကီး ပမိၢ်ပၢ်ခိၣ်နၢ် သရၣ်သရၣ်မုၣ်ကိးဒံနီၢ်ဂၤဒဲး လၢကဆှၢပှၤဂီၢ်မုၢ်လၢထါသးဝံၣ်တယုၢ်အံၤစ့ၢ်ကီးန့ၣ်လီၤ. တၢ်ဘျုးဒိၣ်မး, ပစံးဘျုးဘၣ်က့ၤ ပမိၢ်ပၢ်ခိၣ်နၢ် လၢအဆှၢပှၤဂီၢ်မုၢ်လၢထါသးဝံၣ်အံၤ, ဃုာ်ဒီးယွၤပှၤဂီၢ်မုၢ်ကိးဒံနီၢ်ဂၤဒဲးလၢအသးအိၣ်စံးထီၣ်ပတြၢၤမၤလၤကပီၤက့ၤကစၢ်ယွၤစ့ၢ်ကီးန့ၣ်လီၤ. မုၢ်တဂီၤအံၤန့ၣ်န့ၣ် ဒ်ပဝဲၢ်ခွါသရၣ်လၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါ ဃုထၢတ့ၢ်လံဝဲဒၣ်အသိး, လၢဖဲလံာ်လူၤကၣ်အဆၢဒိၣ် 6 အဆၢဖိ 27, လံာ်လူၤကၣ်အဆၢဒိၣ် 6 အဆၢဖိ 27, မ့မ့ၢ်ယဲဒၣ်အံၤ, ယစံးဘၣ်ပှၤလၢအနၢ်ဟူတၢ်သုဝဲသ့ၣ်အံၤ, အဲၣ်သုဒုၣ်သုဒါတက့ၢ်. ပှၤလၢအသးဟ့သုတဖၣ်န့ၣ် မၤဂ့ၤအီၤတက့ၢ်. မ့မ့ၢ်ယဲဒၣ်အံၤ, ယစံးဘၣ်ပှၤလၢအနၢ်ဟူတၢ်သုဝဲသ့ၣ်အံၤ, အဲၣ်သုဒုၣ်သုဒါတက့ၢ်. ပှၤလၢအသးဟ့သုတဖၣ်န့ၣ် မၤဂ့ၤအီၤတက့ၢ်. ခဲအံၤန့ၣ် ပဟ့ၣ်လီၤက့ၤတၢ်ဆၢကတီၢ် လၢပဝဲၢ်ခွါသရၣ်စၢ်စံလိ လၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါအစုပူၤလၢလၢပှဲၤပှဲၤစ့ၢ်ကီးန့ၣ်လီၤ. ပလၢကိးဂၤဒဲးလီၤ. တၢ်ဘျုးလီၤ. သးအိၣ်ဆၢဂ့ၤဆၢဝါဘၣ်စ့ၢ်ကီးပမိၢ်ပၢ်ခိၣ်နၢ် လၢအအိၣ်လၢဆဲးကျိးန့ၢ်တီသ့ၣ်တဖၣ်, တနီၤကမ့ၢ်ဂီၤလၢအဂ့ၤဒ်သိးပဝဲဒၣ်သ့ၣ်တဖၣ်လီၤ. တနီၤဒုဒီး ကမ့ၢ်ဟါလၢအဂ့ၤ, နၤလၢအဂ့ၤဒီး နံၤလၢအဂ့ၤလီၤ. ပစံးဘျုးကစၢ်ယွၤဒိၣ်မး လၢဟ့ၣ်ဒံးပှၤတၢ်အခွဲး, ဟ့ၣ်ဒံးပှၤတၢ်ဆၢကတီၢ် လၢပကအိၣ်ကတဲာ်ကတီၤဘၣ်ကဒီးပသးလၢမုၢ်နံၤအသီကဒီးတနံၤ, လၢပကအိၣ်မူလၢအလၤကပီၤအဂီၢ်န့ၣ်လီၤ. ကစၢ်ယွၤအဘျုးအဖှိၣ်အသးတတုာ်ဘၣ်, ပတတုၤလၢတၢ်ဟးဂီၤဘၣ်. ပူၤကွံာ်မဟါတနွံမုၢ်ခံနံၤ က့ၤဟးဆူပတၢ်အိၣ်တၢ်ဆိးအလီၢ် ခီဖျိဖိဒိၣ်တဂၤတၢ်တ့တၢ်ဖျီ, ပသံကွၢ်ကျဲကဆိကမိၣ်လိဒီး ပမ့ၢ်ဟးထီၣ်အစီယံဆိယ့ၣ် တၢ်ဘၣ်လီၢ်ဘၣ်စးတစဲး, ယဲနၣ်ရံၣ်ဒိဒီးပပီၣ်လီၤပခံဒီဖိမိၢ်ဒီဖိပၢ်သၢဂၤပဒိၣ်ဒီးဆဲးကဲးပက့ၤ ပက့ၤဒီးပသံကွၢ် 6 နၣ်ရံၣ်န့ၣ် ကျဲအီၣ်လီၤမး, ဒီးပက့ၤန့ၣ် က့ၤက့ၤက့ၤတုၤ ကညူးကွ့ကအိၣ် 6 နၣ်ရံၣ်တခီ အဘၢၣ်ကဝီၤဖဲန့ၣ်, ဒီးပက့ၤလီၤ. က့ၤဒၣ်လၢကျဲလၢပှၤတဲပှၤက့ၤန့ၣ် ကျဲဒ်တမုာ်ဘၣ် ကျဲကီဒိၣ်ဘၣ်, ဖံကလးလဲၤဝဲတီဘၣ်လီၤ, မကျိၤမကျါလီၤဘျၢၣ်လီၤဖျိ, ဒီးပက့ၤမီဆဲးကဲးဒီဖိမိၢ်ဒီဖိပၢ်သၢ ပက့ၤတုၤလၢနီၢ်ဂီၤပျီသဝီခိၣ်ထီၣ် ပှၤမၤတအိးထီၣ်ကျဲဒံး, ပှၤဟဲခိးတၢ်တကျါကွၢ်ပှၤအမဲာ်ဂီၤနါဂီၤ, တဲဝဲအ့ၣ်အ့ၣ်ဒီးသ့ဟဲက့ၤဒီးပှၤတအိးထီၣ်ကျဲသ့ဟဲက့ၤဘူး, ဒီးပဟးလၢကစၢ်ယွၤအတၢ်ဆှၢပှၤလီၤ. မ့တမ့ၢ်လၢကစၢ်ယွၤတၢ်ဆှၢန့ၣ်တညီဘၣ်. ဒီးပထံၣ်မ့ၢ်ပဒီပုၢ်ဝဲၢ်တဂၤဟဲလၢပမဲာ်ညါ, တတဲအီၤပှၤလၢကျဲတအိးဒံး တၢ်ဝဲန့ၣ်န့ၣ်ဒီး မ့တမ့ၢ်လၢကစၢ်ယွၤအတၢ်ဆှၢန့ၣ် တမ့ၢ်တၢ်လၢအညီဘၣ်. သနာ်က့ဒီး ကစၢ်ယွၤအဘျုးအဖှိၣ်အသးတတုာ်ဘၣ် ဒီးပထံၣ်ဘၣ်ကလိာ်ကဒီးပသး လၢတၢ်ဆၢကတီၢ်အသီကဒီးတကတီၢ်လီၤ. လၢပကအိၣ်မူသကိး အိၣ်ဒီးမုၢ်ဂီၤနၣ်ရံၣ်အံၤ အိၣ်ဒီးယွၤအကလုၢ်ကထါ ယွၤအတၢ်ကစီၣ် လၢပကဟ့ၣ်ခီဟ့ၣ်နီၤလိာ်သကိးပသး ဘၣ်ဃးဒီးလံာ်စီဆှံလၢပဒီပုၢ်ဝဲၢ် ပှၤပၢၤလီၢ်ဆ့ၣ်နီၤဖးဖျါထီၣ်တ့ၢ်လံ လၢအမ့ၢ်ဝဲဒၣ်လံာ်လူၤကၣ်အဆၢဒိၣ် 6 အဆၢဖိ 27, ပမ့ၢ်ကွၢ်လံာ်စီဆှံတဆၢဝဲန့ၣ်ဒီးမ့ၢ်ဝဲဒၣ် ကစၢ်ခရံာ်အတၢ်မၤလိာ် ပဝဲပှၤလၢအစူၢ်က့ၤနာ်က့ၤအီၤသ့ၣ်တဖၣ် လၢပကမ့ၢ်ပှၤသ့ၣ်တဖၣ် လၢပကဘၣ်အဲၣ်ပဒုၣ်ပဒါ, ပှၤလၢအမၤသးဟ့ပှၤန့ၣ် ပဘၣ်မၤဂ့ၤအီၤ, ပှၤလၢအဆိၣ်အၢပှၤ ပဘၣ်ဆိၣ်ဂ့ၤအီၤ, ဒီးတၢ်သ့ၣ်တဖၣ်အံၤန့ၣ်ဒီး ပဝဲပှၤကညီတမ့ၢ်တၢ်လၢအညီဘၣ်. ခဲအံၤန့ၣ်ဒီး ပမ့ၢ်ဟးထီၣ်ဟးလီၤ ပမ့ၢ်ထံၣ်ဒီး ပပာ်သးဒ်ကီးလၢတၢ်လီၤအဲၣ်တဖုန့ၣ် မၤအသးဒ်သိး ပသးတအိၣ်အီၤ, ပသးတအိၣ်, မၤပက့ၤ တဲပမ့ၢ်က့ၤန့ၣ် ပဘၣ်လၢကမၤတံာ်တာ်ပှၤဘီန့ၣ် ပပှ့ၤဝဲဒၣ်, အခီၣ်ထံးပပှ့ၤဝဲဒၣ် ကမီၤသံခံကဒိၣ်ဖိ, လၢပကက့ၤမၤလီၤအဲၣ်ပသး, က့ၤတဘီန့ၣ် ယခိၣ်နူာ်ဝဲပၢၢ်ဒီး တၢ်အဲၣ်ပဒုၣ်ဒါနီၤ, ယခိၣ်နူာ်ဝဲပၢၢ်ဒီးလၢ ပှ့ၤလၢမိၢ်ထူဂၤ တၢ်မိၢ်ထူန့ၣ် ဝၤအီလၢတၢ်ဆါလီၤ, ဝၤနၢအီၤနာ်က့တၢ်ဆါလီၤ. အဃိန့ၣ် ယပှ့ၤမိၢ်ထူအဝါတဘိ, က့ၤတုၤဖဲန့ၣ်ဘီ, လၢအခီၣ်တၢ်ပူၤမၤသးဒ်သိး အမဲာ်ဖိပာ် ဂၢၢ်သးစ့ၢ်ကီး ကွၢ်ပှၤဒီး မၤသးမဲာ်ဖိဒူတစဲး. ဖဲန့ၣ်ဒီး ယကတိၤတၢ်ဒီးအီၤဘီ ယထံၣ်အီၤယဟ့ၣ်အီၤလၢ မီၢ်ထူဝါဖိတဘိ, တဲဘၣ်နၤတၢ်လဲၤတၢ်က့ၤခဲလၢာ် ပာ်ဖျါထီၣ်ပသ့ၣ် တၢ်သူၣ်အိၣ်သးအိၣ်, လံအီၤန့ၣ်တၢ်ဟ့ၣ်အီၤမီၢ်ထူအီၤန့ၣ် တမ့ၢ်တၢ်အဲၣ်ဒုၣ်ဒါဘၣ်, လၢကမၤန့ၢ်တၢ်ဆါဒီး ကသံဆိ, မ့ၢ်တဲလၢ ပှၤဟီၣ်ခိၣ်ဖိ မ့ၢ်တဲလၢယကျိာ်, အဝဲန့ၣ် ဖဲယဖးလံာ်စီဆှံတဆၢအံၤဘီန့ၣ်ဒီး တနံၤအံၤကစၢ်ခရံာ် သိၣ်လိပဝဲပှၤစူၢ်က့ၤနာ်က့ၤခရံာ်သ့ၣ်တဖၣ် လၢပကဘၣ်သ့အိၣ်ဒီး တၢ်အဲၣ်ပဒုၣ်ပဒါ, အဝဲပဝဲပှၤကညီအန့ဆၢၣ်န့ၣ် အါတက့ၢ်ပအဲၣ်ဒၣ်ပှၤလၢပအဲၣ်အီၤလီၤ. ဒီးပှၤလၢအအဲၣ်ပှၤလီၤ. ဒီးပသးအိၣ်ဒၣ်ပှၤလၢအသးအိၣ်ပှၤ ပတဲတၢ်ဒိၣ်ပဒူၣ်ဖိထၢဖိ, တနီၤဒၣ်လဲာ်ဒူၣ်ဖိထၢဖိန့ၣ် ကွၢ်လီၤအမဲာ်အဆံးတပျံၤအိၣ်ဝဲ. ဘၣ်ဆၣ်တနံၤအံၤကစၢ်ခရံာ်အံၤန့ၣ်ဒီး ဘိးကဒါကွံာ်ဝဲပဝဲပှၤကညီအန့ဆၢၣ် လၢပကဘၣ်မ့ၢ်ပှၤသ့ၣ်တဖၣ်လၢ ထုးဖးကွံာ်ပသးဒီးဟီၣ်ခိၣ် အတၢ်သူၣ်လီသးကွံမ့ၢ်ဂ့ၤ, ပသွံၣ်ထံဖံးညၣ်အတၢ်သူၣ်လီသးကွံသ့ၣ်တဖၣ်, ဒ်သိးပကမ့ၢ်ပှၤသ့ၣ်တဖၣ်လၢအိၣ်မူထီၣ်ဘး, ဒီးအဝဲဒၣ်အတၢ်အိၣ်မူယံာ်စၢၤပှၤအဂီၢ်န့ၣ်ဒီး အဝဲဟ့ၣ်ပှၤတၢ်မၤလိာ်. အဃိဒီးတၢ်ကတိၤလုၢ်ဒိၣ်ပှ့ၤဒိၣ်အိၣ်ဝဲတဲဝဲဒၣ်, နမ့ၢ်ထုးကွံာ်တၢ်အဲၣ်ဒုၣ်ဒါလၢခရံာ်ဖိတၢ်ဘူၣ်တၢ်ဘါပူၤန့ၣ် မ့ၢ်နဘိးကဒါက့ၤခရံာ်ဖိတၢ်စူၢ်တၢ်နာ်အံၤဆူ တၢ်လၢအထီဒါက့ၤခရံာ်ဖိအတၢ်စူၢ်တၢ်နာ်လီၤ. ဒီးတနံၤအံၤန့ၣ်ဒီး ပကဘၣ်မ့ၢ်ပှၤလၢပာ်ဖျါထီၣ်တၢ်အဲၣ်ပဒုၣ်ပဒါ, ဒီးဒ်န့ၣ်အသိး စံးတကီး နမ့ၢ်တပျၢ်ဒီးအဲၣ်နဒုၣ်နဒါဘၣ်န့ၣ် နကလၢၤဘၣ် ယွၤအတၢ်အဲၣ်လၢအဒိၣ်ဝဲဒ်ပီၣ်လဲၣ်အသိးတသ့ဘၣ်. ဆိုတော့ တနံၤအံၤ ပကသ့ၣ်ညါကစၢ်ယွၤအတၢ်အဲၣ်လၢအဒိၣ်ဝဲအဂီၢ်န့ၣ်, ပကဘၣ်မ့ၢ်ပှၤလၢအပျၢ်ပှၤဂၤအတၢ်ကမၣ်, ပကဘၣ်မ့ၢ်ပှၤလၢအဲၣ်ပဒုၣ်ပဒါဒ်ကစၢ်ခရံာ်စံးဝဲအသိး, အနံၤမးဒီးပအိၣ်မူကမ့ၢ်တၢ်အိၣ်မူလၢ အဒုးသးခုက့ၤကစၢ်ယွၤလၢအအဲၣ်ပှၤလၢတၢ်အဲၣ်တခီတၢၢ်, ဒီးပကွၢ်လီၤက့ၤပတၢ်အိၣ်မူန့ၣ်ဒီး ပတဂ့ၤတဝါ တစီတဆှံ တကြၢးဒီးယွၤအတၢ်အဲၣ်နီတဂၤဘၣ်. ဘၣ်ဆၣ်တနံၤတနံၤပအိၣ်မူန့ၣ် ထဲဒၣ်ကစၢ်ယွၤအတၢ်အဲၣ်, ကစၢ်ယွၤအတၢ်သးကညီၤလၢပဂီၢ်လီၤ. ပတၢ်အိၣ်မူန့ၣ် ဆၢက့ၤဘဲဒီးကစၢ်ယွၤအတၢ်ဘၣ်သးအါဒိၣ်မး, မ့မ့ၢ်လၢကဘၣ်ကစၢ်ယွၤအသးန့ၣ် အပူ 10 တပူမးန့ၣ် တလၢထီၣ်ပှဲၤထီၣ်ဘၣ်. ဘၣ်ဆၣ်မ့မ့ၢ်ကစၢ်ယွၤန့ၣ်ဒီး အတၢ်အဲၣ်ပှၤ အတၢ်သးအိၣ်ပှၤဒ်မ့ၢ်ဒၣ်တခီတၢၢ်န့ၣ်လီၤ. အဃိဒီး မုၢ်ဂီၤနၣ်ရံၣ်အံၤတၢ်ဂ့ၢ် ဘၣ်ဃးဒီးလံာ်စီဆှံအံၤန့ၣ်ဒီး ယပာ်လီၤလၢအမ့ၢ်ဝဲဒၣ် မၤနၢၤဟီၣ်ခိၣ်, တၢ်မၤနၢၤဟီၣ်ခိၣ်အန့ဆၢၣ်န့ၣ်လီၤ. တၢ်ဂ့ၢ်တၢတမံၤလၢပကမၤနၢၤဟီၣ်ခိၣ်အန့ဆၢၣ် ဒ်လံာ်စီဆှံတၢ်ဟဲအသိးလီၤ. မ်ပကမ့ၢ်ပှၤလၢအအဲၣ်ပဒုၣ်ပဒါတက့ၢ်. ဖဲယဖးလံာ်စီဆှံတီၤအံၤတဘီန့ၣ်ဒီး ယသ့ၣ်ညါလီၤယသး, တဘၣ်တဲလၢဒုၣ်ဒါတဂ့ၤ, တဘျီတခီၣ်ပခိၣ်ပဃၢၤဒၣ်လဲာ်န့ၣ် ပကပာ်ဖျါထီၣ်တၢ်အဲၣ်န့ၣ်ဒီး လိၣ်ဒံးဝဲဒၣ်အါမး. တၢ်အဲၣ်ဒုၣ်ဒါလီၤဒုး ပတတဲလၢၤလၢအဂ့ၤဘၣ်. ဘၣ်မနုၤလဲၣ်န့ၣ်ဒီး တၢ်ပဃၢၤမးန့ၣ်ဒီး ပမၤအီၤတလၢတပှဲၤဘၣ်. စီၤမိၤၡ့အတၢ်သိၣ်လိအီၤဒုးဒီး တၢ်မၤလိာ်လၢပကဘၣ်မ့ၢ်ပှၤလၢအဲၣ်ပှၤလၢပဃၢၤ, အဲၣ်ယွၤပကစၢ်လၢသူၣ်ကံၢ်သးလဲလီၤ. ဘၣ်ဆၣ်မ့မ့ၢ်ကစၢ်ခရံာ်အံၤန့ၣ် တဲဝဲဒၣ်ပှၤလၢ ပကဘၣ်အဲၣ်ပဒုၣ်ပဒါ ကစၢ်ခရံာ်မၤယုၤစ့ၢ်စၢၤပှၤလီၤ. တဲစ့ၢ်ကီးပှၤလၢတၢ်မၤလၢယမၤန့ၣ် သုဘၣ်မၤဒိၣ်န့ၢ်ဒံးအဝဲန့ၣ်. သနာ်က့ မ့မ့ၢ်လၢတၢ်အဲၣ်ပဒုၣ်ပဒါတခါအံၤ ပဝဲပှၤကညီပဂံၢ်စၢ်ဘါစၢ်, ပဝဲပှၤစူၢ်က့ၤနာ်က့ၤခရံာ်သ့ၣ်တဖၣ်လိၣ်ဒံးဝဲဒိၣ်မး. ပမ့ၢ်ကွၢ်မၤတၢ်အဆၢဒိၣ် 7 အဆၢဖိ 59 ဒီး 60 ဖဲန့ၣ်ဒီး ပကထံၣ်ဘၣ်ဝဲဒၣ် စီၤစတ့ဖၣ်လီၤ. ဆိုတော့ အဝဲဒၣ်န့ၣ် ဒ်အမ့ၢ်ပှၤမၤယွၤအတၢ်သးခုကစီၣ် ဟ့ၣ်လီၤအသးတဂၤအသိးန့ၣ်ဒီး ဖဲပထံၣ်ဘၣ်လၢအဝဲပာ်ဖျါဝဲဒၣ်တၢ်အဲၣ် အဒုၣ်အဒါလီၤ. မ့မ့ၢ်ပဝဲဒုးတမ့ၢ်ကညီဘၣ်, ပှၤဖီၣ်နၤဆၢနၤ, နကဘါထုကဖၣ်လၢအဂီၢ်, နကဃ့ကစၢ်ယွၤလၢကပျၢ်ပှၤသ့ၣ်တဖၣ်အံၤအတၢ်ကမၣ်အဂီၢ်, မ့မ့ၢ်ယၤနာ်က့ ယပျၢ်တကဲဘၣ်. ပှၤကွံာ်အီၤလၢလၢၢ်, ပှၤကွံာ်သံလိာ်လၢအီၤလီၤမ့ၢ်ဒၣ်. နာ်က့ဒီးအဝဲဒၣ်ဘါထုကဖၣ်ဝဲဒၣ်, ကစၢ်ယွၤတဘၣ်ပာ်တၢ်ကမၣ်လၢအလိၤတဂ့ၤ. ခီဖျိလၢအဝဲအတၢ်ထုကဖၣ်အဃိန့ၣ်, ပှၤလၢအကွံာ်အီၤလၢလၢၢ်အကျါ, လၢအမ့ၢ်စီလိာ်, အသးဆီတလဲက့ၤ လၢတၢ်ဂ့ၢ်အဝဲအံၤအဖီခိၣ်လီၤ. ဘၣ်မနုၤလဲၣ်, ဘၣ်တၢ်စံၣ်စိၤတဲစိၤပာ်ဖျါလၢ အဝဲဖဲလၢတၢ်ကွံာ်အီၤလၢလၢၢ်, အမဲာ်လီၤဂာ်ဒ်မူခိၣ်ကလူးအသိးလီၤ. တပာ်ဖျါထီၣ်တၢ်သူၣ်ဘၣ်ဒိသးဘၣ်ဒိဘၣ်. ပာ်ဖျါထီၣ်ဝဲတၢ်သူၣ်ဖှံသးညီအီၤန့ၣ်လီၤ. အဃိဒီးပထံၣ်ဘၣ်လၢ တၢ်အိၣ်မူဒ်သိးအံၤန့ၣ်ဒီး, မုၢ်တနံၤအံၤ, မုၢ်မဆါတနံၤအံၤ ပဝဲပှၤစူၢ်က့ၤနာ်က့ၤခရံာ်သ့ၣ်တဖၣ် ပကဘၣ်အိၣ်မူမၤထွဲအီၤမ့ၢ်တၢ်လၢအကါဒိၣ်ဝဲ လၢကစၢ်ယွၤပာ်ဒံးပှၤလၢစိၤဆၢကတီၢ်ခဲအံၤလီၤ. ပမ့ၢ်ကွၢ်လၢလူၤကၣ်အဆၢဒိၣ် 10 အပူၤန့ၣ်ဒီး ပကထံၣ်ဘၣ်ဝဲဒၣ် ၡၤမရံဖိလၢအဂ့ၤတဂၤအဂ့ၢ်လီၤ. စရီတၢ်လၢၡၤမရံဒီးပှၤယူဒၤဖိန့ၣ် ဘၣ်တၢ်, ၡၤမရံဖိန့ၣ် ပှၤကွၢ်ကပာ်အီၤ, ပှၤပာ်အီၤလၢ မျိုးမစစ်, ပှၤတအီၣ်ဃုာ်အီဃုာ်တၢ်ဒီးအီၤဘၣ်. ပှၤယူဒၤဖိပိာ်ဆိ မ့ၢ်ထံၣ်ၡၤမရံဖိစိၤ ကွၢ်ကပာ်ဝဲ, လဲၤကပာ်ဝဲ, ပတဲတကတိၤလၢထူးပဲာ်ထူးဖံးဒၣ်ဝဲန့ၣ် ပာ်ဝဲဒၣ်လၢမ့ၢ်တၢ်သးဘၣ်အၢလီၤ. စရီပှၤဒ်သိးအံၤတဂၤဖဲလၢအဘၣ်ကီဘၣ်ခဲန့ၣ်, ပှၤလၢအဝဲကွၢ်တလီၤဝဲတဂၤ တိစၢၤမၤစၢၤက့ၤအီၤ, မ့မ့ၢ်ပဝဲကညီဧါ. ယသ့ၣ်နီၣ်ဖဲယထီၣ်လံာ်စီဆှံကၠိခါ, ပတတဲဒ်လၢဒုၣ်ဒါဘၣ်, ပသကိးကဒဲကဒဲလီၤ. ယတခွါအယ့ၢ်, အဝဲန့ၣ်မၤသးဒ်သိးလၢပကျါန့ၣ် တၢ်ဒိၣ်ထဲလီၤကၠိမဲာ်ညါတနံၤဆိ, ပမၤသးဆၢထၢၣ်ဆၢထၢၣ် ပတဲပယီၤကညီကျိာ် ဒီးဒ်တၢ်ဒီးသ့စဲးစိၤဒီး အိၣ်ဒီးမဲာ်တၢ်လဲၣ် ဒ်ဒီးကွၢ်, တနံၤန့ၣ် အဝဲဒိးထီၣ်ဆိုင်ကယ်အီၤ, ယူဝဲဒၣ်လံဘၣ် ရိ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 ဘၣ် ထွဲထီၣ်ဘၣ်ဒၣ် လၢဒိၣ်အဘီလိဝ့တၢ်စူၤခါ လဲၤမၤကလီကလး နကွံာ်တဖျ့ခိၣ်လီၤ. မီထီၣ်ဝဲတဘီ, တိၢ်ဒီးဆၢကူၣ်လူ, ရံၣ်ဒီးဆိုင်ကယ်ဒီးဝီ, အသကိး ပဒီသကိးတကျါပကွၢ်လီၤ. တနီၤဒ်တၢ်ကလဲၤမၤစၢၤ တဲလဲၤမၤစၢၤ, ပှၤမီဆိုင်ကယ်ဘၣ်ထဲအဝဲတဂၤတမ့ၢ်ဘၣ်. ပဝဲနာ်က့ ပမီဆိုင်ကယ်ဘၣ်, ဘၣ်က့, နာ်က့ဘီကွၢ်အံၤမ့ၢ်တဲ အလၢဒ်ခွါ, ယပှၤကညီဂၤမ့ၢ်တလဲၤဆူဒီး န့ၢ်နၤတဂၤဒီးလဲၤဝံၤထီၣ်ယၤ, ယတဲဒၣ် နမီဆိုင်ကယ်ဘၣ်လီၤနၤတဂၤ ယဆိနဆိကမိၣ်လၢနမီလၢကလံၤကျါ, တၢ်ဟးထီၣ်ဒီးဟးထီၣ်အံၤဆံဆံ, ဘၣ်တဲလၢပကအဲၣ်ပဒုၣ်ပဒါတဂ့ၤ, ပဘၣ်ထွဲလိာ်ပသးကဒဲကဒဲဒၣ်လဲာ်တဘျီခီၣ်န့ၣ် ကဲထီၣ်သးန့ၣ် မၤသးဒီးပသးခုတၢ်, ပသးခုတၢ်. အဃိဒီးအဝဲအံၤမ့ၢ်တၢ်လၢ ကစၢ်ခရံာ်သိၣ်လိက့ၤပဝဲသ့ၣ်တဖၣ်, ဒီးဒ်န့ၣ်အသိး ယွၤအခ့အတီပှၤလိၤ မၤထူရၤလၢပျၢၤသ့ၣ်တဖၣ် အိၣ်မူယံၤစၢၤပှၤ လၢပကဘၣ်မ့ၢ်ပှၤလၢ အအဲၣ်ပဒုၣ်ပဒါ, ပမ့ၢ်အဲၣ်ပဒုၣ်ပဒါမးဒီး ပကမ့ၢ်ပှၤလၢ အမၤနၢၤကွံာ်ဝဲဒၣ် ဟီၣ်ခိၣ်အန့ဆၢၣ်လီၤ. ထီဘိပနၢ်ဟူဝဲဒၣ်ကသံၣ်သရၣ်မုၣ်ဖိတဂၤအဂ့ၢ်လီၤ. အဝဲဒၣ်ဖဲအဖိသၣ်အခါန့ၣ် အမိၢ်အပၢ်ဘၣ်တၢ်ဟဲဒိအီၤလၢတမျၢ် ဒီးဘၣ်တၢ်မၤသံကွံာ်အီၤ ဒီးအဝဲဒၣ်ခီဖျိလၢမိၢ်ပၢ်အံၤတၢ်မၤသံကွံာ်အီၤန့ၣ် အဝဲတိၢ်နီၣ်ဝဲဒၣ်ပှၤအၢပှၤသီတဖုအံၤဘၣ်လီၤတံၢ်လီၤဆဲးလီၤ. ဒီးအဝဲကျဲးစၢးဝဲလၢခံအဝဲကဲထီၣ်ကသံၣ်သရၣ်မုၣ်န့ၣ် တနံၤန့ၣ် ဘၣ်တၢ်ဟဲဆှၢဝဲဒၣ် ပှၤအၢပှၤသီအခိၣ်တဂၤန့ၣ်လၢအဝဲအတၢ်ဆါဟံၣ်. ဖဲန့ၣ်အဝဲကွၢ်ပှၤဝဲအံၤမ့ၢ်ပှၤလၢအမၤသံ အမိၢ်အပၢ်လီၤ. သနာ်က့ဒီးအဝဲဒၣ် တဟ့ၣ်ဆၢက့ၤဝဲတၢ်ဟ့ၣ်ကၣ်အဝဲအံၤဘၣ်. မ့မ့ၢ်တခီ အဝဲပာ်ဖျါထီၣ်က့ၤဝဲ တၢ်သူၣ်အိၣ်သးအိၣ်, ဒီးတုၤမ့ၢ်ပှၤအၢပှၤသီအခိၣ်နၢ်တဂၤအံၤဘျါက့ၤန့ၣ် အဝဲတဲဘၣ်ဝဲ နမၤနတိၢ်နီၣ်ယၤဘၣ်, ကဘၣ်ဖိသၣ်လီၤ. လၢဆၢကတီၢ်အဝဲန့ၣ် မုၢ်နံၤမုၢ်သီဝဲန့ၣ် တၢ်လီၢ်အဝဲန့ၣ် ပှၤလၢနမၤသံတ့ၢ်အီၤခံဂၤန့ၣ်ဒီး မ့ၢ်ဒၣ်ယမိၢ်ယပၢ်လီၤ. ဖဲန့ၣ်ဒီး ပှၤအၢပှၤသီအခိၣ်တဂၤအံၤ တမျၢ်အခိၣ်ဒီးတဲအီၤဒ်လဲၣ်, နသ့ၣ်ညါယၤဘၣ်ဆၣ် ဘၣ်မနုၤနတမၤသံယၤလဲၣ်. တၢ်ဆၢကတီၢ်ဝဲယသးသမူဒၣ်လၢနစုပူၤလီၤ. ဘၣ်ဆၣ်နပာ်ဖျါထီၣ်နတၢ်အဲၣ်ကဟုကယာ်. ဖဲန့ၣ်အဝဲတဲဝဲဒၣ်, ကစၢ်လၢယဘါအီၤတဂၤ တသိၣ်လိယၤလၢ ယကဘၣ်အိၣ်မူဒ်အံၤဘၣ်. မ့မ့ၢ်တခီ ယကဘၣ်မ့ၢ်ပှၤလၢ အဲၣ်ယဒုၣ်ယဒါ ပာ်ဖျါထီၣ်တၢ်အဲၣ်လၢ ပှၤလၢအတသ့ၣ်ညါဒ်အီၤသ့ၣ်တဖၣ်လီၤ. ဖဲန့ၣ်ဒီးပသ့ၣ်ညါလၢပှၤအၢပှၤသီအခိၣ်နၢ်တဂၤအံၤ, အခိၣ်တဂၤအံၤ အသးဆီတလဲက့ၤဝဲဒၣ်လၢ ပိာ်မုၣ်ဖိတဂၤအံၤအတၢ်အိၣ်မူ အတၢ်ဖံးတၢ်မၤအဃိန့ၣ်လီၤ. အဃိဒီးလၢပတၢ်အိၣ်မူဒ်ပမ့ၢ်ပှၤစူၢ်က့ၤနာ်က့ၤခရံာ်အသိးန့ၣ်ဒီး, မ်ပကမ့ၢ်ပှၤသ့ၣ်တဖၣ် လၢအဲၣ်ပဒုၣ်ပဒါအဂီၢ်မ့ၢ်တၢ်အကါဒိၣ်ဝဲဒၣ်လီၤ. ပှၤလၢပဃၢၤထဲကစၢ်ခရံာ်မၤလိာ်ပှၤအဃိဒီး, ဖဲအသ့ ပကမၤသကိး, ဒီးပကဘိၣ်ဘံက့ၤ ဟီၣ်ခိၣ်တဖျၢၣ်အံၤလၢပတၢ်အဲၣ်လၢခရံာ်အတၢ်အဲၣ်န့ၣ်တက့ၢ်. တၢ်ဂ့ၢ်ခံမံၤတမံၤဒ်ဒီး ဒ်လံာ်စီဆှံအတၢ်မ့ၢ်တၢ်ဟဲစ့ၢ်ကီးလီၤ. ပှၤလၢအသးဟ့နၤန့ၣ် မၤဂ့ၤအီၤတက့ၢ်. ပိဆိ ဘၣ်တဲပှၤလၢအသးဟ့ပှၤ တဘျီတခီၣ်ပှၤလၢပဘၣ်ထွဲဒၣ်လဲာ်န့ၣ် ပကမၤဂ့ၤအီၤန့ၣ် တမ့ၢ်တၢ်လၢအညီဘၣ်. မ့ၢ်ပှၤလၢအသးဟ့ပှၤလီၤ ပိဆိ လဲၤဒီးမစံးဝံမ့ၢ်တဲလၢပယီၤကျိာ် ဖံးရှ့ယၤဖံး သနာ်က့ဒီး ကစၢ်ခရံာ်တဲပှၤ ပှၤလၢအသးဟ့သုန့ၣ် မၤဂ့ၤအီၤ တမ့ၢ်တၢ်လၢအညီဘၣ် ပှၤဟီၣ်ခိၣ်ဖိအန့ဆၢၣ်, ဟီၣ်ခိၣ်အသးအိၣ်သမျးဒုးတၢ်ဝဲအံၤနမၤတန့ၢ်ဘၣ်. ဒီပုၢ်ဝဲၢ်ကဒဲကဒဲဒၣ်လဲာ်အိၣ်, ပထံၣ်ဘၣ်လၢပမ့ၢ် ဒီးမ့မ့ၢ်ပှၤလၢအသးဟ့ပှၤလီၤ ကမၤဂ့ၤပိဆိ အဃိဒီးအဝဲအံၤမ့ၢ်တၢ်လၢပကဘၣ်ပာ်သူၣ်ပာ်သး ပကဘၣ်မၤဂ့ၤထီၣ်က့ၤ တနံၤအံၤပတၢ်အိၣ်မူ ဒ်ပမ့ၢ်ပှၤစူၢ်က့ၤနာ်က့ၤခရံာ်အသိး, အဝဲကစၢ်ခရံာ်လိၣ်ဘၣ်ဝဲ မုၢ်လၢ်ဝဲလၢပကဘၣ်မူလီၤ မၤအီၤလီၤ. ပမ့ၢ်ကွၢ်လံာ်ခံစီၤပၤဆၢဒိၣ် 5 ဆၢဖိ 1 ဒီးဆူညါ ပကထံၣ်ဘၣ်ဝဲဒၣ်အံၣ်စရ့လးမုၣ်ဖိ ဘၣ်လဲၤက့ၤကုၢ်လီၤ. ဘၣ်လဲၤအိၣ်လၢပှၤဟံၣ် တၢ်ဟဲမၤနၢၤမၤဃၣ်တ့ၢ်အထံဖိကီၢ်ဖိ, တၢ်က့ၤစိာ်မၢကဲကုၢ်အီၤ, တမ့ၢ်အလဲၤဃူဖံးဃူမၤဒီးလဲၤအိၣ်လၢပှၤဟံၣ်, ဘၣ်လဲၤအိၣ်ဒံးကုၢ်မုာ်တဂၤ, တၢ်ဆီၣ်သနံးကအိၣ်ထဲလဲၣ်, ပမ့ၢ်ဆိကမိၣ်ကွၢ် ဒီးခဲပဖိပလံၤလဲၤမၤတၢ်လၢထံဂုၤကီၢ်ဂၤ, တနီၤလဲၤမၤတၢ်ဘၣ်လီၤဘၣ်စး, တနီၤလဲၤမၤတၢ်လၢပှၤဟံၣ်ဘၣ်တၢ်ဆီၣ်ဘံၣ်ဆီၣ်ဘၢအီၤ, တၢ်ဆီၣ်တံၢ်မၤနၢၤအီၤ, အိၣ်လၢမဲာ်ထံမဲာ်နိ, အခဲအံၤကုၢ်မုာ်, အဘူးအလဲလဲတအိၣ်ဘၣ်. ဘၣ်ဆၣ် ပထံၣ်ဘၣ်လၢပိာ်မုၣ်ဖိတဂၤအံၤ, ဒ်အမ့ၢ်ပှၤဘၣ်ဃးဒီးခရံာ်, အဘၣ်ဃးဒီးယွၤအသိး အတၢ်စူၢ်တၢ်နာ်, အတၢ်သကဲးပဝး, အတၢ်ဖံးတၢ်မၤ, ဖဲအဝဲထံၣ်ဝဲဒၣ် အဟံၣ်ကစၢ်တဂၤအံၤ အိၣ်ဒီးတၢ်ဆါအၢတဘီန့ၣ် အဝဲသးအိၣ်ဝဲဒၣ်. အဝဲအန့ၣ်ဒ်မၤဝဲတသ့ဘၣ်, ဘၣ်ဆၣ်လၢကျဲကူၣ်နၢၤ လၢအကစၢ်ကဘျါက့ၤအဂီၢ် အဝဲနာ်ဝဲလၢအထံအကီၢ်ပူၤအိၣ်ဒီးယွၤအဝံ, အဃိဒီးအဝဲနဲၣ်ဝဲကျဲ, အဝဲကကတိၤတၢ်ဒီး အဟံၣ်ကစၢ် သုးခိၣ်အံၤဒၣ်လဲာ်န့ၣ် ကတိၤတၢ်တကြၢးဘၣ်, ကွၢ်ဝဲအမဲာ်တမုာ်တဘူၣ်ဘၣ်, ကွၢ်ဝဲတန့ၢ်စ့ၢ်ကီးဘၣ်, ခီဖျိလၢကုၢ်မုာ်အဃိန့ၣ် အဝဲဘၣ်တဲဝဲတဆူအကစၢ်မုၢ်တဆီ, မၢယကစၢ်လဲၤအိၣ်လၢဝံအမဲာ်ညါလၢအံၣ်စရ့လးအပူၤ ဒီးတၢ်ဆါကဘျါက့ၤလီၤ. အဝဲအုၣ်အသး လၢအကစၢ်မ့ၢ်ကစၢ်လၢအမူမၤတၢ်သ့မၤဘျါတၢ်သ့, မ့မ့ၢ်ဒ်သိးယၤမး, ကးဒံးတၢ်ကသံဒၣ်ဝဲပှၤတကျါအံၤ မ့ၢ်သံမးဒီးပထံဖိကီၢ်ဖိ ကအိၣ်မုာ်အိၣ်ခုၣ်ဘၣ်. တနံၤညါအံၤ ပတတဲ အံၣ်စရ့လးမ့ၢ် တနံၤညါပတၢ်လဲၤခီဖျိ သးပှၢ်ယံၤတဂၤအံၤ မတၤတဂၤမးတဆၢဂ့ၤအီၤ ပပှၤကလုာ်ဒ်န့ၣ် ကလုာ်ဂၤလၢဒ်န့ၣ်, ဆိုတော့ ပသးလီပထံပကီၢ် တၢ်မုာ်တၢ်ခုၣ်, ကစၢ်ယွၤသိၣ်လိပှၤကိးဂၤဒဲးလၢပဂဲၤထၢၣ်သၢအမီထိၣ်, ယပှၤဂီၢ်မုၢ်လၢတၢ်ကိးအီၤလၢယမံၤ, ပဝဲကိးဂၤဒဲးဘၣ်တၢ်ကိးပှၤလၢယွၤအမံၤလၢအမ့ၢ်ခရံာ်ဖိ, ပကဘၣ်ဆီၣ်လီၤပသး, သနာ်က့ ထီဘိပၢ်သရၣ်ဒိၣ်တဲဒၣ် တၢ်ကတိၤလၢယတသးပ့ၤနီၣ် အါတက့ၢ်ပဆီၣ်လီၤပသးလၢအသးစံ, အဃိဒီးခဲအံၤပိာ်မုၣ်ဖိတဂၤအံၤန့ၣ် အဝဲပာ်ဖျါထီၣ်ဝဲတၢ်သးအိၣ်, တၢ်အဲၣ်အဃိဒီး ကစၢ်ယွၤအလၤကပီၤအိၣ်ဖျါထီၣ်ဝဲဒၣ်လၢအဝဲဒၣ်အတၢ်အိၣ်မူပူၤ, အဝဲမ့မ့ၢ်ဒၣ်ဖိသၣ်မုၣ်တဂၤလၢအဘၣ်လဲၤကဲကုၢ်နာ်က့ဒီး, တၢ်လၢအဝဲဒၣ်မၤဝဲသ့ အဝဲဒၣ်မၤဝဲ, နဲၣ်ဝဲကျဲအဂ့ၤကတၢၢ်အဃိဒီး ပထံၣ်ဘၣ်လၢ အဟံၣ်ခိၣ်လၢမ့ၢ်စီၤနၤမၣ် ဘျါက့ၤဝဲလၢတၢ်ဆါအၢန့ၣ်လီၤ. ဒ်န့ၣ်အသိးပမ့ၢ်ကွၢ်ဝဲဒၣ် စီၤယိၤသးဖိအတၢ်အိၣ်မူလီၤ. စးလၢအဝဲဒၣ်ဒိၣ်ထီၣ်ဒီးမံမီၢ်တၢ်လံန့ၣ် အဒီပုၢ်ဝဲၢ်သ့ၣ်တဖၣ်န့ၣ် ကွၢ်တလိၤနီတဂၤလၢၤဘၣ်. သးဟ့အီၤ, သးဆါအီၤ, သးကါအီၤလၢအတၢ်မံမီၢ်အဃိ, ဒီးတကးဘၣ် အဝဲမ့ၢ်ပှၤတဂၤလၢအိၣ်မူတီတီလိၤလိၤ ဖဲလၢအဝဲလဲၤထံၣ်အဒီပုၢ်ဝဲၢ်သ့ၣ်တဖၣ် မၤတၢ်တလိၤတဘၣ်န့ၣ် ဟဲက့ၤတဲတၢ်ကစီၣ်သ့ၣ်တဖၣ်ဆူပၢ်အိၣ် အဝဲဒ်အမ့ၢ်ပှၤတဂၤလၢအအဲၣ်တၢ်တီတၢ်လိၤ ဒီးအိၣ်မူဒီးဒ်ယွၤအတၢ်ဘၣ်သးအဃိန့ၣ်ဒီး အဒီပုၢ်ဝဲၢ်သ့ၣ်တဖၣ်န့ၣ် လၢခံကတၢၢ်ပသးတဲန့ၣ် ကူၣ်အၢတုၤဒၣ်လဲာ်ကမၤသံအီၤလီၤ. ဘၣ်ဆၣ်လၢအကျါ ပှၤတြီတၢ်အဃိဒီး အဝဲတသံဘၣ်, ဘၣ်တၢ်ဆါကွံာ်အီၤ, လဲၤအိၣ်လၢပှၤဟံၣ် တၢ်ဆီၣ်တံၢ်မၤနၢၤအီၤ, ဘၣ်မၤတၢ်ခဲလၢာ်, တၢ်မၤသ့ၣ်တဖၣ်ကဲထီၣ်ဘၣ်ဆၣ် တၢ်ကူၣ်အီၤလၢကျဲအဘိဘိ, မ့မ့ၢ်ဒ်သိးယၤဂၤမ့ၢ်ဒ် တုၤယကဲထီၣ်စီၤပၤခံဂၤတဂၤဒီး ဒီပုၢ်ဝဲၢ်ဒီး တစးသးနီတဂၤ, စီၤပူၤတံဖၣ်ပိာ်ဆိ, ဘၣ်လဲၤအိၣ်လၢဃိာ်ပူၤလၢအဃိ, ဘၣ်ဆၣ်စီၤယိၤသးဖိ ကစၢ်ယွၤပှံာ်အီၤတဆီတဆီ ပထီဘိပတဲတၢ်လၢထူန့ၣ် ကကဲထီၣ်ထူန့ၣ် ဘၣ်လဲၤခီဖျိတၢ်အါမး အဒိၣ်ကတၢၢ်မ့ၣ်အူလီၤ. တနံၤအံၤပဝဲပှၤစူၢ်က့ၤနာ်က့ၤခရံာ်သ့ၣ်တဖၣ် တၢ်အိၣ်မူလၢပကဘၣ်လဲၤခီဖျိအီၤဆူၣ်ထဲသိးမ့ၣ်အူလၢအကိၢ်ကဖးဒုး တမ့ၢ်ကအိၣ်ဒံးဘၣ်. တုၤတၢ်ပှံာ်ပှၤဖျိလၢပထံယွၤမးဒီး ပကကဲထီၣ်ပိာ်စၢ်ဖိတခါန့ၣ် ကစၢ်ယွၤတပှံာ်ဒံးပှၤဘၣ်. ကစၢ်ယွၤအဲၣ်ပှၤဒိၣ်မး. အဃိဒီးပကမ့ၢ်ပှၤသ့ၣ်တဖၣ်လၢပာ်ဖျါထီၣ်ပတၢ်ဒ် ဖဲအံၤစီၤယိၤသးဖိ တၢ်လဲၤခီဖျိသ့ၣ်တဖၣ်အံၤန့ၣ် တုၤမ့ၢ်အဝဲက့ၤထံၣ်ဒီးဒီပုၢ်ဝဲၢ်သ့ၣ်တဖၣ်တဲဝဲဒ်လဲၣ်, တဘၣ်သးအုးလၢသးအုးဒီးသးဟးဂီၤလၢသုဆါလီၤကွံာ်ယၤအဃိတဂ့ၤ. မ့မ့ၢ်တခီ ကစၢ်ယွၤမၢလီၤယၤဒ်သိး ယကဟဲဒီးဒုးထူၣ်ဖျဲးထီၣ်ကွံာ် သးသမူသ့ၣ်တဖၣ် လၢတၢ်သၣ်ဝံၤလီၤဒိလီၤ. စရီပှၤတဂၤအံၤ စီၤပၤခံဂၤတဂၤအလီၢ် တကြၢး, ကြၢးန့ၣ် ပှၤဆီၣ်လီၤအသး, ပှၤလၢအသ့ပျၢ်ပှၤဂၤတၢ်ကမၣ်, ပှၤလၢအမၤဂ့ၤပှၤလၢအသးဟ့အီၤသ့ၣ်တဖၣ်, တနံၤအံၤပဝဲသ့ၣ်တဖၣ်ဒီး ပသးလီတၢ်လီၤလးအဒိၣ်အထီလီၤ. ပသးလီယွၤအတၢ်ဆိၣ်ဂ့ၤလၢအဒိၣ်အမုၢ်လီၤ. ဘၣ်ဆၣ် လၢပကဘၣ်မၤဂ့ၤပှၤလၢအသးဟ့ပှၤန့ၣ် လီၤဘၣ်တအိၣ်လၢပပူၤနီတဂၤ. အဃိဒီးပကဘၣ်ကျဲးစၢး, ပကဘၣ်မၤဂ့ၤဒီး ဒ်ပကမ့ၢ်ပှၤလၢအမၤနၢၤကွံာ် ဟီၣ်ခိၣ်အန့ဆၢၣ်အဂီၢ်န့ၣ်ဒီး မ့ၢ်ဝဲဒၣ်တနံၤအံၤ တဂီၤအံၤ ပဟ့ၣ်ဂံၢ်ဟ့ၣ်ဘါလိာ်သကိးပသး လၢကစၢ်ယွၤအကလုၢ်ကထါ လၢပကဘၣ်မ့ၢ်ပှၤလၢအဲၣ်ပဒုၣ်ပဒါ မၤဂ့ၤပှၤလၢအသးဟ့ပှၤ, အဝဲမ့ၢ်ကစၢ်ခရံာ်လိၣ်ဘၣ်ဝဲနီၢ်နီၢ် လၢပကမ့ၢ်ပှၤသ့ၣ်တဖၣ်လၢလီၣ်ဖျါထီၣ် ပသကဲးပဝး ပတၢ်အိၣ်မူ ဒ်သိးပကမ့ၢ်ခရံာ်ဖိတံၢ်နီၢ်, မ့ၢ်အဂ့ၢ်ဒ်လဲၣ်, မံၤအဝဲအံၤ တမ့ၢ်ပှၤကညီဟ့ၣ်ပှၤ ကစၢ်ခရံာ်တဟဲဟ့ၣ်ပှၤယွၤအဝဲအံၤဟံးယမံၤဘၣ်, ဘၣ်ဟဲတူၢ်တၢ်လၢပဂီၢ်, လၢသ့ၣ်ဖျၢၣ်ထူၣ်စုညါအလိၤ, ဘၣ်ဒိဘၣ်ထံးတၢ်တီၢ်အီၤ, အညၣ်ဘၣ်လီၤကလဲ, အသးဘၣ်တၢ်ဆဲးအီၤလၢဘီ, ဒ်သိးပကမၤန့ၢ်မံၤအဝဲအံၤ, မံၤအဝဲအံၤဒ်တဘျီခါဒ် ဘၣ်တၢ်ပာ်အီၤဒ်အမ့ၢ်ဒၣ် တၢ်အယီၢ်အသွံၣ်အီၤနီၤ ဘၣ်ဆၣ်သနာ်က့ မ့ၢ်မံၤလုၢ်ဒိၣ်ပှ့ၤဒိၣ် လၢကစၢ်ခရံာ်ဟ့ၣ်ပှၤလၢအသးအပှ့ၤ, အဃိဒီး တနံၤအံၤပတၢ်အိၣ်မူ ပကမ့ၢ်ပှၤသ့ၣ်တဖၣ်လၢကျဲးစၢးသကိးအီၤ, ယဲဒ်စးထီၣ်ကျဲးစၢးလံ, ပဘၣ်ကျဲးစၢး, ဘၣ်မနုၤ ပမ့ၢ်တကျဲးစၢးဒ်တန့ၢ်ဘၣ်. ဖဲမဟါယအံၣ်တ့ၢ်သးလံ, လၢသ့ၣ်အပ့ၤ 30 ဘျဲၣ်အဖီခိၣ်န့ၣ်, ယခါလီၤတဘျီန့ၣ်တၢ်ကတိၤသီၣ်လၢယဂီၢ်, တၢ်လၢနတူၢ်ဘၣ်န့ၣ် တမ့ၢ်နတူၢ်ဘၣ် မ့ၢ်ဒၣ်ယတူၢ်လီၤ. အဃိဒီး ပကမ့ၢ်ပှၤသ့ၣ်တဖၣ် လၢထံၣ်ယွၤအတၢ်အဲၣ်, ဒီးအဲၣ်ပှၤလၢ ပဃၢၤအဲၣ်ပဒုၣ်ပဒါ ဒီးမၤဂ့ၤပှၤလၢအသးဟ့ပှၤန့ၣ် မ့ၢ်ပတၢ်ဟ့ၣ်ဂံၢ်ဘါလိာ်သကိးပသးတဆံးတက့ၢ်လၢမုၢ်ဂီၤနၣ်ရံၣ်လီၤ. ယွၤကဆိၣ်ဂ့ၤကလုၢ်တၢ်ဆိၣ်ဂ့ၤပဝဲကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး တၢ်ဘျုးဒိၣ်မး ပစံးဘျုးဘၣ်က့ၤ ပဝဲၢ်ခွါ လၢမုၢ်တဂီၤအံၤလၢအတၢ်ဟ့ၣ်ခီဟ့ၣ်နီၤပှၤ လၢကစၢ်ယွၤအကလုၢ်ကထါ တၢ်မ့ၢ်တၢ်တီအဖီခိၣ်န့ၣ်ဒီး နာ်သပှၢ်ကတၢၢ် ကကဲလီၤမၢ်သးတၢ်ဂံၢ်တၢ်ဘါ လၢပဝဲ ယွၤပှၤဂီၢ်မုၢ်လၢဒိကနၣ်တၢ်ကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. အခဲအံၤ ပကနၢ်ဟူဘၣ်တၢ်သးဝံၣ်စံးထီၣ်ပတြၢၤ ခီဖျိလၢပဒီပုၢ်ဝဲၢ်လၢအိၣ်လၢကၠိကရၢၢ်သ့ၣ်တဖၣ် စံးဘျုးဘၣ်က့ၤ ပဒီပုၢ်ဝဲၢ်လၢကၠိကရၢၢ်သ့ၣ်တဖၣ် လၢသးစံးထီၣ်ပတြၢၤမၤလၤကပီၤက့ၤကစၢ်ယွၤ ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ပတချုးလဲၤလၢတၢ်ထုကဖၣ်အလၢအပှဲၤဒံးဘၣ်ဒီး ပအိၣ်ဒီးတၢ်ရဲၣ်တၢ်ကျဲၤလၢမုၢ်တဂီၤအံၤ ပပုၢ်ဒ့ခွါ စီၤအသီဖိ လၢအချုးန့ၢ်ဝဲဒၣ်နံၣ်အိၣ်ဖျဲၣ်စဲက့ၤ လၢ 19 ဂီၤ လၢအမ့ၢ်ဝဲဒၣ် ပမိၢ်သရၣ်မုၣ်ဖီထိၣ်ကံၢ်ဝါ ဖိခွါသဒါဖိ အဃိန့ၣ်ဒီး လၢဘၣ်ထွဲဒီးမုၢ်နံၤက့ၤဘၣ်နီၤ လၢဘၣ်ဃးနံၣ်အိၣ်ဖျဲၣ်စဲက့ၤကိးခဲအံၤအဂီၢ်န့ၣ် ပကွဲမုာ်ဘၣ် ပပုၢ်ဒ့ခွါ စီၤအသီဖိလၢကဟဲထီၣ်လၢတၢ်ဖီခိၣ် လၢပကမၤလၢဘၣ်ဃးဒီးကိးခဲအံၤတၢ်ရဲၣ်တၢ်ကျဲၤအံၤစ့ၢ်ကီးန့ၣ်လီၤ. လၢပတချုးဒွဲၣ်လီၤပနၢ်တၢၢ်ဒံးအဆၢကတီၢ်န့ၣ်ဒီး ညီနုၢ် ပပၢ်သရၣ်ဒိၣ် အဝဲနံၣ်အိၣ်ဖျဲၣ်စဲက့ၤ တၢ်ရဲၣ်တၢ်ကျဲၤတဘျီဘၣ်တဘျီန့ၣ် အဝဲဟ့ၣ်ဝဲဒၣ် ပှၤလၢအချုးန့ၢ်နံၣ်အိၣ်ဖျဲၣ်စဲက့ၤအကစၢ်ဒၣ်ဝဲ တၢ်ရဲၣ်တၢ်ကျဲၤ အဃိန့ၣ်ဒီး ပပုၢ်ဒ့ခွါအသီဖိ လၢအတၢ်ချုးန့ၢ်နံၣ်အိၣ်ဖျဲၣ်စဲက့ၤ 19 ဂီၤ လၢတၢ်ကတိၤစံးဘျုးကစၢ်ယွၤမ့ၢ်ဂ့ၤ, မ့တမ့ၢ်ဘၣ်ဒီးလၢတၢ်ရူးလံာ်စီဆှံ တဆၢဆၢမ့ၢ်ဂ့ၤ, ပဟ့ၣ်ဝဲဒၣ်တၢ်ဆၢကတီၢ်လၢအဝဲအဂီၢ်စ့ၢ်ကီးန့ၣ်လီၤ. ထါစံးထီၣ်ပတြၢၤ 1 အဆၢဖိ 1, ပှၤလၢအတလဲၤဘၣ်လၢပှၤတတီတလိၤဘၣ်အကူၣ်ထီၣ်ဖးလီၤတၢ်အပူၤ, ဒီးတဆၢထၢၣ်ဘၣ်လၢပှၤမၤတၢ်ဒဲးဘးကျဲ, ဒီးတဆ့ၣ်နီၤဘၣ်ပှၤလၢပှၤဒုးတၢ်လီၤဆ့ၣ်နီၤဘၣ်န့ၣ် ဘၣ်ဆိၣ်ဂ့ၤဝဲလီၤ. တၢ်ဘျုးလီၤ. ပကဂံၢ်လီၤတၢခံသၢမ့ၢ်ဝံၤန့ၣ်ဒီး ပပုၢ်ဒ့ခွါအသီဖိကအိၣ်ပံၤပနၢ်တၢၢ်, ဒီးကကူးလီၤကိးခဲအံၤ မ့ၢ်ဝံၤန့ၣ်ဒီး ပကသးဝံၣ်ဆၢဂ့ၤဆၢဝါလၢ Happy Birthday တၢ်သးဝံၣ်စ့ၢ်ကီးန့ၣ်လီၤ. တၢ ခံ သၢ. Happy birthday to you. Happy birthday to you. Happy birthday to Thapo. Happy birthday to you. May God bless you always. May God bless you always. May God bless you forever. May God bless you always. Happy long life to you. Happy long life to you. Happy long life, happy long life. Happy long life to you. တၢ်ဘျုးလီၤ. ပစံးဘျုးဘၣ်က့ၤ ပပုၢ်ဒ့ခွါသီဖိ လၢအဝဲနီၢ်ကစၢ်ဒၣ်ဝဲ ဒ်ပှၤဟ့ၣ်အီၤတၢ်ခွဲးတၢ်ယာ်အသိးန့ၣ်ဒီး ပသ့ၣ်ညါဘၣ်လၢ အမၤဝဲအဂ့ၤကတၢၢ်အသိးန့ၣ် ပစံးဘျုးဘၣ်က့ၤဒိၣ်မး. မုၢ်တဂီၤအံၤ ပှၤလၢ ကဘါထုကဖၣ်ဆၢဂ့ၤဆၢဝါ ဒီးတၢ်ထုကဖၣ်လၢဘၣ်တၢ်ပာ်ဖျါသ့ၣ်တဖၣ် မ့ၢ်ဝဲဒၣ်ပမိၢ်သရၣ်မုၣ်ရူသးစ့ၢ်ကီးန့ၣ်လီၤ. အဃိန့ၣ်ဒီး အဆိကတၢၢ်န့ၣ် လီၤဆီဒၣ်တၢ်တနံၤအံၤ ပှၤလၢအချုးန့ၢ်ဝဲဒၣ်နံၣ်အိၣ်ဖျဲၣ်စဲက့ၤ လၢအကျါန့ၣ် ခဲအံၤဒ်ပသ့ၣ်ညါဘၣ်ဝဲဒၣ်အသိး ပပုၢ်ဒ့ခွါ အသီဖိလၢအချုးန့ၢ်ဝဲဒၣ်နံၣ်အိၣ်ဖျဲၣ်စဲက့ၤ 19 ဂီၤ ဃုာ်ဒီးမိၢ်ပၢ် ကစၢ်ယွၤကဆိၣ်ဂ့ၤဆိၣ်ဝါလၢမံၤတူာ်ပှၤတီၤဒီး အဝဲန့ၣ်အီၤစၢ်ဒၣ်လၢတၢ်မၤလိမၤဒိးပူၤ ကရူၢ်ကစၢၢ်မၤလိဟံးန့ၢ်တၢ်အဂ့ၤကတၢၢ် ဒ်သူၣ်ဘီၣ်သးစၢ်အသိးဒီး ကပူၤဖျဲးဒီးတၢ်လ့ပစီ တၢ်ကွဲန့ၢ်လွဲန့ၢ်အက့ၢ်အဂီၤအကလုာ်ကလုာ်မျိုးမျိုး မ့ၢ်ပတၢ်ပာ်ဖျါဒီးတနံၤအံၤပှၤလၢအဂုၤအဂၤလၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်စဲက့ၤသ့ၣ်တဖၣ်စ့ၢ်ကီးနာ်က့န့ၣ်န့ၣ် ဒီးပမိၢ်သရၣ်မုၣ်ကသ့ၣ်နီၣ်ထီၣ်ဘါထုကဖၣ် ဃုာ်ဒီးတနံၤပှၤလၢချုးန့ၢ်ဝဲဒၣ်နံၣ်သးခု နံၣ်ဆၢဆၢသ့ၣ်တဖၣ် ဒီးပကသ့ၣ်နီၣ်ထီၣ်ဘါထုကဖၣ် ဒီးပှၤလၢအိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ် တၢ်ဆူးတၢ်ဆါ တၢ်မၤတံာ်တာ် ဒီးပှၤလၢ ကွၢ်ဆၢၣ်မဲာ်ဘၣ်ဒီးတၢ်သူၣ်လီၤသူၣ်ကျဲသ့ၣ်တဖၣ် ပမိၢ်သရၣ်မုၣ်ကသ့ၣ်နီၣ်ထီၣ်ဘါထုကဖၣ် ဒီးဒ်န့ၣ်အသိး လၢဟါ 4 နၣ်ရံၣ် အိၣ်စ့ၢ်ကီးဒီး မိၢ်ခရံာ်တၢ်အိၣ်ဖှိၣ် တၢ်မၤလိကစၢ်ယွၤအကလုၢ်ကထါ တၢ်ရဲၣ်တၢ်ကျဲၤအသိးန့ၣ်ဒီး ပကသ့ၣ်နီၣ်ထီၣ်ဘါထုကဖၣ် ဒိးအးလီၤဆိလၢကစၢ်ယွၤ စုပူၤလၢတၢ်ရဲၣ်တၢ်ကျဲၤသ့ၣ်တဖၣ် ဃုာ်ဒီးခဲမုၢ်ဆ့ၣ် မိၢ်ခရံာ်တၢ်အိၣ်ဖှိၣ် လၢလါခီၣ်ထံး လၢတၢ်နုာ်လီၤဝဲဒၣ်လၢလါအသီတဘ့ၣ်အခီၣ်ထံး ပကအိၣ်ဒီး တၢ်ဒုၣ်တၢ်အီၣ် တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤအသိးန့ၣ်ဒီး စးထီၣ်လၢဂီၤ 5 နၣ်ရံၣ် တုၤဟါ 5 နၣ်ရံၣ် တၢ်ရဲၣ်တၢ်ကျဲၤ ခဲလၢာ် ကလဲၤသးအဂ့ၢ်အဂီၢ်ဘၣ်ဘျီးဘၣ်ဒါဃုာ်ဒီး ပခိၣ်ပနၢ် သရၣ်သရၣ်မုၣ်သ့ၣ်တဖၣ်လၢအတၢ်ဟ့ၣ်ခီဟ့ၣ်နီၤ ခဲလၢာ်အဖီခိၣ်န့ၣ်န့ၣ် ပမိၢ်ကသ့ၣ်နီၣ်ထီၣ် ဘါထုကဖၣ် ဒီး ပှၤလၢအိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်အကျါန့ၣ်ဒီး ပဖံပှဲၤဖီအလံၤမုၣ်ဖိ နီၢ် Starling အဝဲနီၢ်ကစၢ် Starling အဝဲနီၢ်ကစၢ်ဒၣ်ဝဲန့ၣ်န့ၣ် လၢအိၣ်လၢ တၢ်ဆူးတၢ်ဆါ လၢနီၢ်ခိတၢ်ဂံၢ်စၢ်ဘါစၢ်ဘၣ်ထီၣ်တၢ်ဆါဟံၣ် ပမိၢ်သရၣ်မုၣ်ကသ့ၣ်နီၣ်ထီၣ်ဘါထုကဖၣ် မ့ၢ်ပတၢ်ပာ်ဖျါဒီးတၢ်ထုကဖၣ်အဂုၤအဂၤသ့ၣ်တဖၣ် ဒ်ပမိၢ် သးအိၣ်ဝဲဒၣ်အသိး ဒ်သးမုၢ်စီဆှံ ထိးဘၣ်ဘိးဘၣ်သ့ၣ်ညါအသိးန့ၣ်ဒီး ဘါထုကဖၣ်သ့ဝဲဒၣ် ဃုာ်ဒီးလၢတၢ်ဘူၣ်တၢ်ဘါဝံၤအလီၢ်ခံန့ၣ်ဒီး ပသ့ၣ်ညါဘၣ်ဝဲဒၣ်လၢပ ပုၢ်ဒ့ခွါ လၢမ့ၢ်ဝဲဒၣ်အသီဖိအမိၢ် လီၤဆီဒၣ်တၢ်ပမိၢ် မိၢ်သရၣ်မုၣ်ဖီထိၣ်ကံၢ်ဝါ လၢအဝဲနီၢ်ကစၢ်ဖိခွါဖိလၢချုးန့ၢ်နံၣ်အိၣ်ဖျဲၣ်စဲက့ၤန့ၣ်ဒီး အိၣ်ဒီးဂီၤတၢ်ကတဲာ်ကတီၤ လၢတၢ်အီၣ်တၢ်အီအဖီခိၣ်န့ၣ်ဒီး ပမိၢ်ကသ့ၣ်နီၣ်ထီၣ်ဘါထုကဖၣ် စံးဘျုးဆၢဂ့ၤတဘျီဃီန့ၣ်န့ၣ် မ့ၢ်ဒၣ် ပတၢ်ဘိးဘၣ်သ့ၣ်ညါဒီးပတၢ်ပာ်ဖျါတၢ်ထုကဖၣ်အဂ့ၢ်စ့ၢ်ကီးန့ၣ်လီၤ. အဃိဒီးပတချုးလၢၤလၢတၢ်ထုကဖၣ်ဒံးဘၣ်ဒီးန့ၣ်န့ၣ် ပကရူၢ်သကိး ပ မီထိၣ်လံာ်စီဆှံ မ့ၢ်ဝံၤဒီးပကသးဝံၣ်ဝဲဒၣ်တၢ်ထုကဖၣ်အဆၢကတီၢ်တၢ်သးဝံၣ် မ့ၢ်ဝံၤန့ၣ်န့ၣ် ပမိၢ်သရၣ်မုၣ်ကဘါထုကဖၣ် ဝံၤလီၢ်ခံပကဆီၣ်ထွဲက့ၤလၢကစၢ်ခရံာ်အသိၣ်လိပှၤတၢ်ထုကဖၣ် ဒီးပကသးဝံၣ် မၤကတၢၢ်က့ၤဝဲဒၣ်လၢဆူနၢ်ပသးခုချ့ထီၣ်မဲာ် ဝံၤဒီးပစံးဘျုးဆိပာ်စ့ၢ်ကီးပပၢ်သရၣ်ဒိၣ် လၢကဟ့ၣ်က့ၤပှၤတၢ်ဆိၣ်ဂ့ၤပျၢ်လၢခံကတၢၢ်စ့ၢ်ကီးန့ၣ်လီၤ. လံာ်ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါ ကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤနီၤ ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ် တၢ်ထုကဖၣ်အဆၢကတီၢ်. လၢတၢ်မုၢ်လၢ်အပူၤသးခုတက့ၢ်. လၢတၢ်နးတၢ်ဖှီၣ်ဝံသးစူၤတက့ၢ်. လၢတၢ်ထုကဖၣ်အဂ့ၤမၤသကိးတက့ၢ်. ပဃ့ဘါထုကဖၣ်ယွၤ, တၢ်ဘျုးဒီးတၢ်ဆိၣ်ဂ့ၤကစၢ် တၢ်အဲၣ်ပၢ်သးဘိယွၤဧၢ, သးခုဒီးစံးဘျုးက့ၤကစၢ်အဘျုးဒိၣ်မးလီၤ. ပသ့ၣ်ညါလၢဂီၤသီၣ်ထၢတၢ်ဘူၣ်တၢ်ဘါဒ်အသိးန့ၣ်ဒီး ဆီထံးသီအိၣ်ဒီးတၢ်အဲၣ်တၢ်ကျဲအံၤတ့ၢ်မးလံ ခီဖျိကစၢ်တၢ်ဆိၣ်ဂ့ၤအဃိဒီး ပစံးဘျုးကစၢ်ဒိၣ်မး. မုၢ်တဂီၤညါအံၤ ကစၢ်ဒုးဖုသံနီၢ်ပှၤ ဒီးပသ့ၣ်ညါလၢကစၢ်ယွၤအိၣ်ဒီးပှၤလၢပတၢ်ဘူၣ်တၢ်ဘါတကတီၢ်ညါအံၤ တၢ်လၢအသီၣ်ထီၣ်သ့ၣ်တဖၣ်ဒီးကစၢ်သ့ၣ်ညါခဲလၢာ်န့ၣ်လီၤ. ဒီးလၢပဝဲယွၤအပှၤဂီၢ်မုၢ်ယွၤပှၤစီဆှံခဲလၢာ်အခၢၣ်စး ယဘၣ်ဃ့ထီၣ်ဒီးသးကညီၤဆူကစၢ်အအိၣ်အဃိဒီးကစၢ်ကကွၢ်ကပာ်ဘၣ် ယတၢ်ဂံၢ်စၢ်ဘါစၢ်လၢမုၢ်တဂီၤညါအံၤစ့ၢ်ကီးန့ၣ်တက့ၢ်. တၢ်ကစီၣ်လၢပနၢ်ဟူအီၤလၢမုၢ်တဂီၤညါအံၤ ပဘၣ်အဲၣ်လိာ်ကွံလိာ်ပသးဒီး ပဘၣ်ပျၢ်လိာ်ပတၢ်ဂံၢ်စၢ်သ့ၣ်တဖၣ်လီၤ. ပမ့ၢ်ပှၤဟီၣ်ခိၣ်ဖိလီၤ. ပမ့ၢ်ဖိဂံၢ်စၢ်သ့ၣ်တဖၣ် ပအၢၣ်လီၤပသးလၢတၢ်မၤကမၣ်လၢပမဲာ်တၢ်ထံၣ် ပသးတၢ်ဆိကမိၣ်သ့ၣ်တဖၣ်အိၣ်ဝဲ, ဒီးပကီၢ်တၢ်ထွဲသ့ၣ်တဖၣ်အိၣ်ဝဲလီၤ. ကစၢ်ကွၢ်ကပာ်ဘၣ်တၢ်ဂံၢ်စၢ်စ့ၢ်ကီးန့ၣ်တက့ၢ်. ဒီးလၢတၢ်လီၢ်တကဝီၤညါအံၤ လီၤဆီဒၣ်တၢ် ပသရၣ်လုၢ်ဒိၣ်ပှ့ၤဒိၣ်လၢပသရၣ်ဒိၣ်နီၢ်ကစၢ်ဒၣ်ဝဲ မ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်လၢပဂီၢ် လၢတၢ်ကျဲးစၢးလၢပကီၢ်ဆီထံးအဂီၢ်တကးဘၣ်, ကီၢ်ကိးဘ့ၣ်ဒဲးအဂီၢ် လၢတၢ်သးခုကစီၣ်အတၢ်မၤပထံၣ်ဘၣ်လီၤ. ပခိၣ်ပနၢ်သ့ၣ်တဖၣ်တဂီၤဘၣ်တဂီၤ ဟံးတၢ်အဲၣ်တၢ်ကျဲဒီး ပထံၣ်ဘၣ်တနီၤ ဘါသကိးယွၤဒီးပှၤလၢ တၢ်ဖးဖီအစိကမီၤ တကးဘၣ်လၢလီပျံၤကွီၢ်ဒၣ်လဲာ် တဘျီတခီၣ်တဟူဘၣ်အိၣ်ဝဲ, နာ်က့ဒီးလၢအဟူဝဲသ့ၣ်တဖၣ်န့ၣ် ဘါသကိးယွၤဒီး ပဆီထံသီတၢ်အဲၣ်တၢ်ကျဲအဃိဒီး ပစံးဘျုးကစၢ်ဒိၣ်မး. မုၢ်တဂီၤညါအံၤလၢတၢ်တပာ်သူၣ်ပာ်သးအပူၤဒီး ပနာ်စ့ၢ်ကီးလၢယွၤအသးမုၢ်စီဆှံကတဲာ်ကတီၤတၢ်လၢ ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢအတၢ်မၢယၤလီၤ. အဃိဒီးယမ့ၢ်ဖိဂံၢ်စၢ်, ယမ့ၢ်တၢ်ခ့တၢ်ပှၤလၢအဆံးကတၢၢ်လီၤ. ဘၣ်ဆၣ်ကစၢ်သူယၤအဃိဒီး ယစံးဘျုးကစၢ်ဒိၣ်မးန့ၣ်လီၤ. ဒီးလၢမုၢ်တဂီၤညါအံၤ တၢ်ထုကဖၣ်အဂ့ၤ ဒ်ပဖိသရၣ်ပာ်ဖျါဝဲအသိး, ဒီးပလိၣ်ဘၣ်ဝဲဒၣ် ပဖိခွါဖိလၢအချုးန့ၢ်ဒၣ်နံၣ်အိၣ်ဖျဲၣ်တဂၤအံၤလီၤ, 19 ဝီ, အဃိဒီးကချုးန့ၢ်ဝဲအဝီတဖၣ်အဂီၢ်, ကမ့ၢ်ဖိလုၢ်ဒိၣ်ပှ့ၤဒိၣ် ကကဲထီၣ်ဖိလၢအဘၣ်န့ၢ်တူၢ်ဆၢၣ်သရၢ လၢမိၢ်ပၢ်အဂီၢ် လၢတၢ်သးခုကစီၣ်လၢပှၤကလုာ်အဂီၢ် လၢခိၣ်ဃၢၤအဂီၢ်စ့ၢ်ကီးန့ၣ် အဝဲအတၢ်အိၣ်မူ ဒီးမ့ၢ်သးစၢ်လီၤ. ကမ့ၢ်သးစၢ်လၢဟံးဃာ်သူသ့ၣ်လၤကပီၤ အိၣ်မူဒ်တၢ်ဘၣ်ကစၢ်အသးစ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဆၢဝါလၢမုၢ်တဂီၤညါအံၤလီၤ. အဝဲအတၢ်အိၣ်မူကချုးန့ၢ်နံၣ်အိၣ်ဖျဲၣ်အဝီတဖၣ်အဂီၢ်စ့ၢ်ကီးန့ၣ်လီၤ. ပၢ်စီဆှံယွၤပကစၢ်ဧၢ, ဒ်န့ၣ်အသိးတနံၤညါအံၤ တနီၤကျါကအိၣ်လၢနၤ, တနီၤကျါကအိၣ်လၢနံၤ, တနီၤကျါကအိၣ်လၢမုၢ်ဆါလီၤ. အဃိဒီးပဆၢဂ့ၤဆၢဝါပှၤကိးဂၤဒဲး လၢအိၣ်လၢတၢ်ဖံးတၢ်မၤအပူၤသ့ၣ်တဖၣ် ကမ့ၢ်ကစၢ်အဖိအလံၤတဖၣ်လၢပာ်ဒိၣ်ကစၢ်ယွၤ, ဒီးတနီၤအကျါစ့ၢ်ကီး ဒ်ပနၢ်ဟူတၢ်ကစီၣ်အသိး, ဖိပလံၤတနီၤဘၣ်ဟးမၤတၢ်လၢပှၤစုထံကီၢ်ထံး, ဒိးန့ၢ်ဘၣ်တၢ်ကီတၢ်ခဲ တၢ်ဆီၣ်တံၢ်မၤနၢၤမဲာ်ထံမဲာ်နိ, လီၤဆီဒၣ်ဖိမုၣ်ဖိမၢၤသ့ၣ်တဖၣ်န့ၣ်ဒီး ပထံၣ်ဘၣ်တနီၤဒၣ်လဲာ်တၢ်ဆါအီၤအိၣ်စ့ၢ်ကီးလီၤ. လီၤသးအုးဒိၣ်မးပၢ်ဧၢ, တၢ်တဖၣ်အံၤပမၤတသ့ဘၣ်သ့တမံၤ ပကွၢ်တၢ်ဆူနအိၣ်န့ၣ်လီၤ. ဒီးနကကတဲာ်ကတီၤယတၢ်ဆိၣ်ဂ့ၤ ဒီးအဝဲသ့ၣ်တဖၣ်ကထူၣ်ဖျဲးဒီးကမ့ၢ်ပှၤသ့ၣ်တဖၣ်လၢသ့စံးဘျုးယွၤ, ဒီးဒ်န့ၣ်အသိးဆိၣ်ဂ့ၤက့ၤပပှၤကလုာ်ပခိၣ်ပနၢ်ကပာ်ဒိၣ်ယွၤ, ပပှၤကလုာ်သုးမုၢ်သံၣ်ဘိတဖၣ်ဘၣ်ဒိဘၣ်ထံးအါမးလီၤ. ဘၣ်သံဘၣ်ပှၢ်, ဟံၣ်ဖိဃီဖိတဖၣ်ဘၣ်အိၣ်တ့ၢ်လၢတၢ်မိၣ်တၢ်မး, မိၢ်ပၢ်ကဘၣ်အိၣ်တ့ၢ်လၢတၢ်သယုၢ်သညိ, ဖိမါကဘၣ်အိၣ်တ့ၢ်လၢတၢ်ဖှီၣ်တၢ်ယာ်အလီၢ်အဃိဒီး, ပၢ်ဧၢ, ဆိၣ်ဂ့ၤက့ၤပပှၤကလုာ် ပခိၣ်ပနၢ် မုၢ်တနံၤန့ၣ် ကစၢ်သးဘိကသုးကျဲၤတၢ်, ပကန့ၢ်ဘၣ်က့ၤတၢ်သဘျ့အဂီၢ်န့ၣ် ပလိၣ်ဘၣ်ကစၢ်တၢ်မၤစၢၤလီၤ. အဃိဒီးပဆၢဂ့ၤဆၢဝါက့ၤပခိၣ်ပနၢ်လၢ မုၢ်ဆါတနံၤကိးဂၤဒဲး ကမ့ၢ်ခိၣ်နၢ်လၢပာ်ဒိၣ်ယွၤစ့ၢ်ကီးန့ၣ်တက့ၢ်. ပၢ်စီဆှံသးဘိယွၤပကစၢ်ဧၢ, ကတဲာ်ကတီၤစ့ၢ်ကီးတၢ်ဆိၣ်ဂ့ၤ လၢပှၤဘၣ်ဆူးဘၣ်ဆါသ့ၣ်တဖၣ် အိၣ်ဝဲအါမးလီၤ. လၢတၢ်ဆါဟံၣ်မ့ၢ်ဂ့ၤ, လၢဟံၣ်မ့ၢ်ဂ့ၤခဲလၢာ် ကစၢ်ကဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. တနံၤညါအံၤ တဂီၤညါအံၤ တၢ်ထုကဖၣ်တၢ်ပာ်ဖျါသ့ၣ်တဖၣ်, ပၢ်ဧၢ, ပကိးထီၣ်မ့ၢ်တလၢာ်ဘၣ်ဆၣ်နာ်က့ဒီး တအိၣ်သဒၢကစၢ်မဲာ်ညါဘၣ်. ကစၢ်ထံၣ်သ့ၣ်ညါခဲလၢာ်န့ၣ်လီၤ. ကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါ, ဒီးပသ့ၣ်ညါလၢမုၢ်တဂီၤညါအံၤ ဒီပုၢ်ဒီဝဲၢ်လၢဘါသကိးယွၤဒီးပှၤ လၢအယံၤမ့ၢ်ဂ့ၤ လၢအဘူးခဲလၢာ်ကဘၣ်ဆိၣ်ဂ့ၤ ထူထူတီၤတီၤစ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ပၢ်စီဆှံသးဘိယွၤပကစၢ်ဧၢ, ဆိၣ်ဂ့ၤဘၣ်ပသရၣ်ဒိၣ်နီၢ်ကစၢ်ဒၣ်ဝဲ, မ့ၢ်သရၣ်ဒိၣ်တဂၤလၢသူၣ်ဝံၣ်သးဝါ အဲၣ်တၢ်သးခုကစီၣ်အတၢ်မၤ, ဒီးမ့ၢ်သရၣ်ဒိၣ်တဂၤလၢအဲၣ်စ့ၢ်ကီးပှၤလၢခိၣ်ဃၢၤခဲလၢာ်ဒီး အဲၣ်ကစၢ်ဘီမုၢ်တၢ်ဖံးတၢ်မၤ, ဟ့ၣ်လီၤအသးလၢာ်ဆၢလၢာ်ကတီၢ်, ဃုာ်ဒီးပသရၣ်သရၣ်မုၣ်လၢမၤသကိးတၢ်ကိးဂၤဒဲး ကပှဲၤဒီးတၢ်ဂံၢ်တၢ်ဘါ, ကပှဲၤဒီးတၢ်အိၣ်ဆူၣ်အိၣ်ချ့လၢနီၢ်ခိဒီးနီၢ်သးစ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ဒီးဒ်န့ၣ်အသိး ပၢ်စီဆှံယွၤပကစၢ်ဧၢ, မုၢ်တဂီၤညါအံၤ ပသ့ၣ်ညါလၢ ပဟံၣ်ဖိဃီဖိလၢအမ့ၢ်ဝဲဒၣ်ပဖိခွါလၢ အချုးန့ၢ်နံၣ်အိၣ်ဖျဲၣ်တဂၤစ့ၢ်ကီး အဝဲသ့ၣ်ဟံၣ်ဖိဃီဖိ တၢ်သုးတၢ်ကျဲၤတၢ်ကတဲာ်ကတီၤခဲလၢာ် ကစၢ်သးဘိကဆိၣ်ဂ့ၤဆိၣ်ဝါက့ၤ မိၢ်ပၢ် ပှၤလၢအဘၣ်ထွဲဒီးကိးဂၤဒဲး တၢ်လၢအလိၣ်သ့ၣ်တဖၣ်န့ၣ် ကစၢ်သးဘိကမၤလၢမၤပှဲၤဘၣ်စ့ၢ်ကီးန့ၣ်တက့ၢ်. ပၢ်စီဆှံသးဘိယွၤပကစၢ်ဧၢ, ပသ့ၣ်ညါလၢမုၢ်တဂီၤညါအံၤန့ၣ်ဒီး တၢ်ထုကဖၣ်အဖျၢၣ်သ့ၣ်တဖၣ်စ့ၢ်ကီး ပတဃ့ဒံးဒၣ်လဲာ်ကစၢ်သးဘိထံၣ်သ့ၣ်ညါခဲလၢာ်လီၤ. ဖိသရၣ်လၢပာ်ဖျါဝဲဒီးယဘၣ်ဘါထုကဖၣ်သ့ၣ်တဖၣ်န့ၣ် ကဟါမၢ်ကွံာ်ဝဲ ကလီၤတဲာ်ကွံာ်ဝဲ ကအိၣ်ဝဲနာ်က့လၢကစၢ်မဲာ်ညါတလီၤတဲာ်နီတဘီဘၣ်အဃိဒီး ယနာ်နီၢ်နီၢ်လၢကစၢ်သးဘိကမၤလၢပှဲၤ, ဒီးမုၢ်တဂီၤညါအံၤ ယဟဲထံၣ်ဘၣ်စ့ၢ်ကီး ပမိၢ်သရၣ်မုၣ်ဒီးပၢ်သရၣ် ဒီးပဖိသရၣ် သရၣ်မုၣ်တဖၣ် ဒီးပစံးဘျုးက့ၤကစၢ်ယွၤဒိၣ်မးလၢဆူညါ ကစၢ်ကဟ့ၣ်ပှၤတၢ်ဂံၢ်တၢ်ဘါ လၢဂီၤသီၣ်ထၢတၢ်ဘူၣ်တၢ်ဘါဒ်အသိးန့ၣ် မ့ၢ်တၢ်ဂံၢ်တၢ်ဘါလၢတနံၤပတလဲၤခီဖျိနီတဘျီဒံးဘၣ်အဃိဒီး ပအးလီၤပသးလၢကစၢ်စုပူၤလီၤ. တုၤလၢဟါဒီး ပသ့ၣ်ညါတၢ်ရဲၣ်တၢ်ကျဲၤအိၣ်ဒံးဝဲ လၢတၢ်ဘူၣ်သကိးဘါသကိးတၢ်ရဲၣ်တၢ်ကျဲၤ အိၣ်ဒံးဝဲလၢတၢ်မၤလိကစၢ်ကလုၢ်ကထါ ဒီးကစၢ်သးဘိကကတဲာ်ကတီၤတၢ်ရဲၣ်တၢ်ကျဲၤခဲလၢာ်ကလဲၤဘၣ်အသးဂ့ၤဂ့ၤဘၣ်စ့ၢ်ကီးတက့ၢ်. ဖဲမ့ၢ်စ့ၢ်ဒ်အမ့ၢ်တလါတဘျီ တၢ်ပာ်စီဆှံတၢ်ရဲၣ်တၢ်ကျဲၤစ့ၢ်ကီး ကစၢ်ကအိၣ်ဒီးပတၢ်ရဲၣ်တၢ်ကျဲၤလၢပတၢ်အိၣ်ဖှိၣ်အတၢ်တိာ်တၢ်ရဲၣ်တၢ်ကျဲၤ ဒီးပသ့ၣ်ညါလၢပှၤအါဒံအါဂၤဟဲမၤသကိးတၢ် တနီၤအကျါအိၣ်တၢ်အိၣ်ဖှိၣ်လၢအဂၤနာ်က့ဒီးမ့ၢ်ပၢ်တဂၤဃီအဖိလီၤ. ဒီးဟဲမၤသကိးတၢ်လၢပဆီထံသီအံၤ အဝဲသ့ၣ်တဖၣ်ကိးဂၤဒဲး ကစၢ်သးဘိကတဲာ်ကတီၤက့ၤတၢ်ဆိၣ်ဂ့ၤန့ၣ်တက့ၢ်. ပစံးဘျုးကစၢ်လီၤ လၢအကျါစ့ၢ်ကီးပသ့ၣ်နီၣ်ဘၣ် ပပုၢ်ဘျုးဖှိၣ်မူ အဝဲလၢဘၣ်တၢ်ဒုးဃာ်စၢဃာ်အီၤလၢ တဘျီညါအံၤအဂီၢ်န့ၣ်ဒီး ပဃ့ဘါထုကဖၣ်တ့ၢ်လံန့ၣ်လီၤ. အဃိဒီးအဝဲစ့ၢ်ကီးကထူၣ်ဖျဲးဒီးချ့ချ့ ဒီးကဟဲက့ၤဘၣ်က့ၤဆူဟံၣ်ဃီအဂီၢ်စ့ၢ်ကီးန့ၣ် သးညီဆိၣ်ဂ့ၤဒီးမၤစၢၤဘၣ်တက့ၢ်. ပစံးဘျုးစံးဖှိၣ်ကစၢ်လီၤ. ပဟဲက့ၤပာ်ဖှိၣ်ထီၣ်ပသးလၢ ယွၤဟံၣ်လၢမုၢ်တဂီၤညါအံၤတနံၤအတၢ်အိၣ်မူ ပတလဲၤခီဖျိနီတဘျီဒံးဘၣ်အဃိဒီးတၢ်ကမၣ်သးပတသ့ၣ်ညါဘၣ်အဃိ ပသုတမၤကမၣ်ပှၤလၢပခိၣ်ပဃၢၤလၢပတၢ်စံးတၢ်ကတိၤ လၢပမဲာ်အတၢ်ထံၣ် တစုအတၢ်မၤတဂ့ၤ. ဒီးတၢ်လၢပကြၢးတဲန့ၣ် ပဘၣ်တဲ, တကြၢးတဲပသုတတဲတဂ့ၤ. တၢ်လၢပကြၢးအီၤမးပကအီၣ်, တၢ်လၢတကြၢးအီၤပသုတအီၣ်တဂ့ၤ. ဒီးမုၢ်မဆါတနံၤအံၤန့ၣ် ပသ့ၣ်ညါလၢဖိသးစၢ် ပၢ်သးစၢ် ပၢ်ဂီၢ်ဂ့ၤသ့ၣ်တဖၣ်န့ၣ် သူဝဲဒၣ်တၢ်မူၤတၢ်ဘှီးအါမးလီၤ. တၢ်မူၤတၢ်ဘှီးသ့ၣ်တဖၣ်အံၤ မ့ၢ်တၢ်လီၤသးဘၣ်အၢလၢကစၢ်ယွၤအမဲာ်ညါဒိၣ်မး. အဃိဒီးပၢ်ဧၢ, ပဃ့ဘါထုကဖၣ်လီၤ. ဒီးအမိၢ်ကယနီတဂၤအတဲယၤလီၤ. သးဖိခွါန့ၣ် မ့ၢ်ပှၤလၢအသူတၢ်မူၤတၢ်ဘှီး ဒ်အံၤအဃိဒီးအဝဲလိၣ်ဘၣ်တၢ်ထုကဖၣ်. အဃိဒီးကစၢ်ကဆိၣ်ဂ့ၤဘၣ်ဖိခွါဖိတဂၤ, ပတထံၣ်ဘူးနီတဘျီဘၣ်ဆၣ်န့ၣ် ပသ့ၣ်ညါလၢမိၢ်န့ၣ်ကဆှၢထီၣ်အထီဘိလီၤ. ကစၢ်ကဆိၣ်ဂ့ၤဘၣ်အီၤ သးမုၢ်စီဆှံကမၤတၢ်လၢအပူၤ ကသးဘၣ်အၢဝဲတၢ်သ့ၣ်တဖၣ်အံၤသ့န့ၣ် သးညီဆိၣ်ဂ့ၤဒီးမၤစၢၤဘၣ်တက့ၢ်. ဒီးဒ်န့ၣ်အသိးကအိၣ်ဒံးအါဒံအါဂၤ, ဒီးပှၤလၢအသူတၢ်မူၤတၢ်ဘှီးသ့ၣ်တဖၣ်အံၤန့ၣ် ကစၢ်ဧၢ, သိၣ်လိနဲၣ်လိက့ၤအဝဲသ့ၣ် တၢ်ပီၢ်ယၢ်သုတစဲၤခံတဂ့ၤအီၤန့ၣ် သးညီဆိၣ်ဂ့ၤဒီးမၤစၢၤဘၣ်တက့ၢ်. ပၢ်စီဆှံယွၤဧၢ, ယတမ့ၢ်ပှၤတီပှၤလိၤပှၤစီပှၤဆှံလၢယဘၣ်ဃ့တၢ်ဘၣ်. ယမ့ၢ်ဖိဂံၢ်စၢ် ယအၢၣ်လီၤယသးလီၤ. ဘၣ်ဆၣ်နာ်က့ ဒ်ခၢၣ်စးအသိး နကကွၢ်ကပာ်ဘၣ်ယတၢ်ဂံၢ်စၢ်, တၢ်ဃ့လၢမုၢ်တဂီၤညါအံၤ ကမ့ၢ်တၢ်လၢအထီၣ်ဘး, ကမ့ၢ်တၢ်လၢအဘၣ်ကစၢ်အသးနီၢ်နီၢ်, ဃ့ဒီးပစံးဘျုးယွၤထဲလၢပခိၣ်သးဘိကစၢ်ခရံာ်အမံၤလီၤ. တၢ်အဲၣ်ပၢ်စီဆှံယွၤပကစၢ်အိၣ်လၢမူခိၣ်ဧၢ. ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢချၢစ့ၢ်ကီး ဖဲတၢ်ဘၣ်နသးတက့ၢ်. အိၣ်လၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လၤပှၤလၢမုၢ်ဆါနံၤတက့ၢ်. ပျၢ်လၢပကမၣ်ဒ်ပျၢ်ပှၤအကမၣ် အိၣ်ဒီးပှၤအသိးန့ၣ်တက့ၢ်. သုတလဲၤနုာ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထၢကွံာ်လီၤပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ, ဒီးတၢ်ရၢ်တၢ်ကပီၤန့ၣ် မ့ၢ်တၢ်အစိၤစိၤဃၣ်လီၤ. အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါအါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ဒုးလၢဒုးပှဲၤခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ကပၢ ဒီးကလီၤကဒု, ဒီးကဒိၣ်ဘၢပှၤ, ဒီးကအံးထွဲကွၢ်ထွဲပှၤဒ်တနံၤအံၤကစၢ်ကလုၢ်ကထါအသိး, မ့မ့ၢ်လၢပဂံၢ်ပဘါဒ်တန့ၢ်လံတက့ၢ်ဘၣ်. ဘၣ်ဆၣ်ဒ်ယွၤကတိၤတၢ်ဒီးပှၤအသိး, တနံၤညါယွၤအသးကပၢပၢၤပှၤဒီးပကအိၣ်မူ လဲၤဒုးကဲထီၣ်, ဒီးကဲထီၣ်ပှၤအုၣ်သးကိးဂၤဒဲးဒ်ကစၢ်ကလုၢ်ကထါအသိး, လၢတနံၤညါအံၤတၢ်ထိၣ်ကဆှၢလီၤသးလၢကစၢ်မဲာ်ညါ, ဃုာ်ဒီးတနံၤညါအံၤ ကစၢ်ဖိမုၣ်ဖိခွါသ့ၣ်တဖၣ်လၢပှၤမၤတၢ်သးခုကစီၣ်သ့ၣ်တဖၣ်, တီခိၣ်ရိၣ်မဲဒၣ်အသိးန့ၣ် တနံၤအံၤပှၤလၢအမၤသကိးတၢ်သးခုကစီၣ် ယွၤပှၤဒိးဖှူသးကိးဒ်နီၢ်ဂၤဒဲး, သရၣ်သ့ၣ်တဖၣ်လၢမၤသကိးတၢ်ဃုာ်ဒီးသရၣ်မုၣ်လၢဘါထုကဖၣ် အဒိၣ်အါ တနံၤအံၤယွၤတၢ်ဆိၣ်ဂ့ၤအါကလီၤဘၣ်လၢဖိခွါအသီဖိ လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ 19 နံၣ် ဒီးတၢ်မၤလိမၤဒိး လၢသးစၢ်ကတီၢ်ကစၢ် ပၢပၢကစၢ်ကဆှၢအီၤ, ဃုာ်ဒီးမိၢ်, ဃုာ်ဒီးပၢ်, ဃုာ်ဒီးဒူၣ်ဖိထၢဖိလၢအဘၣ်ထွဲဒီးခဲလၢာ်ခဲဆ့, ဒီးတနံၤအံၤပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤနံၣ်သးခုခဲလၢာ်ခဲဆ့, ဃုာ်ဒီးတနံၤညါအံၤ ပှၤလၢအိၣ်ဒီးတၢ်ဝံယိာ်ဃၢအကလုာ်ကလုာ် လၢဟံၣ်ဖိဃီဖိဘၣ်ကွၢ်ဆၢၣ်မဲာ်ဒီးတၢ်စၢဃာ်အကလုာ်ကလုာ်, ပှၤလၢဘၣ်ဆူးဘၣ်ဆါ ဒီးဒိၣ်ဒီးထံကီၢ်တဘ့ၣ်အံၤ, ဒီးပှၤကလုာ်အလိၤ, ပဝဲတဂၤဘၣ်တဂၤလၢဘူၣ်ထီၣ်ဘါထီၣ်ယွၤလၢသရိာ်စိမိအပူၤ Zoom meeting အပူၤ, Facebook live stream, YouTube ကိးဒ်နီၢ်ဂၤဒဲးအလိၤ, တၢ်အိၣ်မူလၢအပၢၤဒ်ထံကလ့ၢ်ဒ်မဲာ်အသိး, မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်, တုၤလၢတၢ်လၢတၢ်ပှဲၤခဲကနံၣ်အံၤဒီးဆူညါ အစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. ကစၢ်ယွၤမုၢ်နံၤသီတနံၤ Happy New Day to you. Happy New Day to you all. Happy New Day to you. May God bless you always. May God bless you always. May God bless you forever. May God bless you always. Happy New Day to you all.